ကဲ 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 ကဲ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤတဟါညါဒီး ပဟဲတိၢ်နီၣ်လီၤပသးဒီးလံ. ပဟဲတိၢ်နီၣ်လီၤပသးဒီး ပကဟဲတဲပၠးဂုာ်တမူတကိး မုၢ်ဂၢ်ဖါတံၢ် ဖံဖံဖံဖုလၢနတဲတၢ်တဲလၢသီတဖျၢၣ်ဒီးနီၤ, ဒီးတၢ်တဲတဖျၢၣ်န့ၣ် ကိးဒၣ်မံၤလၢနတဲ ဖါနွံပျၢ်နီၤ, ဖါနွံပျၢ်ဒီး အတကိးလၢနတဲတၢ်ဖးဒိၣ်နီၤ, မ့ၢ်တၢ်တဲတဖျၢၣ်နီၤ အဂ့ၢ်အကျိၤနီၤ ကမၤသးဒ်လဲၣ်န့ၣ်နီၤ ပတသ့ၣ်ညါဘၣ်နီၤ တမူတကိး ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ပဆိကမိၣ်ဒ်နီၤ ပတမၤယံာ် ပတမၤနီၢ်ပသးလၢၤဘၣ်နီၤ, ပကလဲၤညီလၢနတဲ ဖါနွံပျၢ်ဒီးအတကိးတၢ်ဖးဒိၣ်အဂ့ၢ်အကျိၤလီၤ. ပှၤနၤပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, ပှၤဟံၣ်ဖိဃီဖိန့ၣ် အိၣ်ဝဲဒၣ်တဒူၣ်နီၤ, ဖဲသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးအဖိန့ၣ် အိၣ်ညီခံဂၤသၢဂၤယဲနီၤ, ဒ်သိးလၢအဖိခွါလၢအဒိၣ်ကတၢၢ်တၢ်နီၤ, ဒိၣ်တၢ်ဒ်နီၤ ဝဲန့ၣ်ဒီးတလီၤဂာ်ပုၢ်ဘၣ်နီၤ, တလီၤဂာ်ဝဲဘၣ်ဝဲန့ၣ်ဒီး ပှၤဒိၣ်တၢ်ဒ် ဖးဒိၣ်တဂၤနီၤ နွံပျၢ်ပၢပၢန့ၣ်နီၤ, ပှၤနီၤ မ့ၢ်အီၣ်မ့ၤအီထံတဘျီဘျီဒ် လၢဘုသးလၢနတဲဒီတလီၤလီၤနီၤ, ပှၤနီၤ အမိၢ်န့ၣ်ကွၢ်ဃီၤဝဲဒၣ် ပှၤဖုပှၢ်ဧၢ, နမါနဖိတဂၤဒ် မ့ၢ်အိၣ်ဒီးပှၤယံာ်ယံာ်ဒ် ခဲကိာ်ဒ်နီၤ ပကလီၤဖှီၣ် ပကယၤလီၤလၢာ်လီၤ တဲဝဲနတၢ်အံၤဒ် ပှၤပကဘၣ်နီၢ်ဟးကွံာ်အီၤလီၤ တဲဝဲမ့ၢ်အိၣ်ဖဲဒုး ပှၤပလုၢ်အီၣ်ဒုးတန့ၢ်လၢၤဘၣ်နီၤ, အီၣ်ဒၣ်ဒ်နီၤ တလီၤဂာ်ပုၢ်ဘၣ်နီၤ, တလီၤဂာ်ဝဲဘၣ်တဲဝဲ, တဒ်သိးမးလၢအပုၢ်ခံဂၤအံၤဒီး အဝဲန့ၣ်ဒုး တၢ်ဒီး မ့ၢ်အီၣ်တဝီဝီဒုး လၢမၤလၢခံတလီၤသၢတလီၤတဲဝဲ, ဒီးပသးပှၢ်လံဒီး ပဖံးအီၣ်မၤအီၣ်ဒီးတကဲအါလၢၤဘၣ်, အအံၤဒုးလၢနဒါတဂၤမး နဆိကမိၣ်ကလဲၣ်နၤ ပှၤဖုပှၢ် ပှၢ်နီၤ ပှၤဖုပှၢ်န့ၣ် ဆိကမိၣ်ဝဲဒၣ် တၢ်ဒုးမၤတဘၣ်ဘၣ် ဖိဒုးအဲၣ်မးတၢ် လၢဒ်သိးတၢ်အီၣ်တၢ်အီန့ၣ် တကူတလၢယဲဘၣ် မၤတသ့မၤတဘၣ်ဘၣ်နီၤ, ဘၣ်တနံၤန့ၣ် ဝဲကိးဝဲဒၣ်အဖိခွါန့ၣ် ကဲ ဖိခွါနွံပျၢ် ဟးက့ၤလၢပၢ်အိၣ်ထံၣ်နၤ, တၢ်က့ၤဃီၤဝဲန့ၣ်ဒီး ဘၣ်ဒီးယတၢ်မနုၤလဲၣ် နပၢ်နကိးယၤ ပှၢ်တဲဝဲ အအံၤဒုးမၤတသ့မၤတဘၣ်ဘၣ် ခါကန့ၣ်ဒီး နဲဒၣ်ဒီး နဒိၣ်တုာ်ခိၣ်ပှဲၤလံ တဲဝဲ အအံၤဒီး မိၢ်ဒီးပၢ်ဒီးနသးပှၢ်လံ လုၢ်အီၣ်လုၢ်အီနၤဒီးတန့ၢ်လၢၤဘၣ်, တၢ်နအီၣ်နအီတၢ်ဒီး တဒ်သိးလၢနပုၢ်ခံဂၤယဲဘၣ် အီၣ်နအီဒီးတဘျီတဘျီလၢညါဒီဒူၣ်ဒီထၢညါ, အအံၤဒုး မၤတဘၣ်ဘၣ်နီၤ, ခဲမုၢ်ဆ့ၣ်ဒုးတဲဝဲ ပှၤဟးအိၣ်ကွံာ်အီၤလၢဃၣ်ဃၢၤန့ၣ်, တမ့ၢ်လၢပၢ်ဒုးနီၤ မိၣ်သးနီၢ်ဟါနၤဘၣ် တၢ်မုာ်တၢ်တသ့ဘၣ်ဘၣ်အဃိ တဲဝဲဟးကွံာ်အီၤ, ဒ်သိးလၢနတဲဖါနွံပျၢ်န့ၣ်နီၤ တဲဝဲအပၢ်န့ၣ်ဒီး ပၢ်ဧၢ တဲဝဲ နဖံးအီၣ်မၤအီၣ်မ့ၢ်တကဲဘၣ်ဒီး ပကမၤအီၣ်ဂုာ်နၤဒီး တဲဝဲ, တလိၣ်မၤအီၣ်ဂုာ်ယၤဘၣ်ဖိခွါ, ဟးကွံာ်အီၤန့ၣ် တဲဝဲ တဘၣ်လိၣ်အိၣ်လၢဖဲဒၢးတဖျၢၣ်ပူၤဘၣ်နီၤ, ဖဲန့ၣ်ဆၢကတီၢ်ဒီးပှၤ ဒ်သိးလၢဖါနွံပျၢ်န့ၣ်ဒီး မၤသ့မၤဘၣ် ဒ်သိးလၢနတဲမုၢ်ဆ့ၣ်ထီၣ်န့ၣ်နီၤ အဝဲဃ့ဒီးဝဲဒၣ်အပၢ်က့န့ၣ် ပှၢ်ပၢ်ဧၢ တချုးလၢယဟးဒံးဘၣ် တဲဝဲ, ဟ့ၣ်အီၣ်ဘီၣ်ယၤလၢက့သၢပီၢ်ဟဲနၤ, ယကလဲၤပိာ်န့ၢ်ညီလၢဃဲၤတဘ့ၣ် တဲဝဲ ပှၢ်နီၤ ဖဲန့ၣ်ဆၢကတီၢ်န့ၣ် အပၢ်န့ၣ်ဟ့ၣ်လီၤဝဲအီၤန့ၣ် ပၢ်ဟ့ၣ်လီၤဝဲန့ၣ် ဝဲလဲၤဝဲဒ်သိးလၢပှၤတဝီပူၤန့ၣ်နီၤ, ဝဲလဲၤဝဲဒ်သိးလၢပှၤတဝီပူၤန့ၣ် ဝဲလဲၤထံၣ်ဒီးဝဲလၢနတဲဖါတံၢ်န့ၣ် အိၣ်ဒီးတဂၤယဲနီၤ, ဖါတံၢ်အိၣ်တဂၤန့ၣ်ဒုး ပှၢ်နီၤ တၢ်အိၣ်ဒီးလၢအထးကုာ်တကုာ် ထးကုာ်တကုာ်ဒုး ပှၢ် မ့ၢ်တဲဒုးနီၤ ကအိၣ်ညီလၢအကၠီၤဒုးလၢတမၢညါနီၤ, တထံၣ်ညါန့ၣ် ဖါနွံပျၢ်န့ၣ်ထံၣ်ဃီၤဒၣ် ပှၢ်တဲဝဲဖါတံၢ်, နထးတကုာ်တကုာ် မ့ၢ်နမၤဒံးဧါတဲဝဲ, ထးကုာ်တကုာ် ယတမၤလၢၤဘၣ်တဲဝဲ ဒီးနမ့ၢ်လီၢ်ကီဒီးနက့ၤကၠီၤမီဖိဒိၣ်, က့ၤကၠီၤခီလီၤလီၤယၤဒုး ပ့ၢ်ဝဲလဲၣ်နၤတဲဝဲဖါတံၢ်, ဘၣ်ဟ့ၣ်နၤဒီးအလုၢ်အပှ့ၤတစဲးဖိဧါဒီး အဖိဒိၣ်အတလိၣ်ဘၣ်တဲနၤက့ၤကၠီၤတခီ မ့မ့ၢ်ယၤန့ၣ် မၤနီတပီၢ်ယဲၢ်ဆံဖါတံၢ်, ဟံးန့ၢ်တခီ, ပှၢ်တထံၣ်ညါဒုး ဒ်သိးလၢဖါတံၢ်အီၤဒုး မၤတသ့မၤတဘၣ်နၤဧၢ, မ့ၢ်ဟံးဒီးဟံးနီၤ တထံၣ်ညါန့ၣ် ဝဲယီၤထီၣ်ဝဲဒၣ်ဒီးအဃဲၤကုာ်တကုာ်န့ၣ်, ဝဲယီၤထီၣ်ဝဲဒၣ်ဒီးထးကုာ်ဖးဒိၣ်တကုာ်န့ၣ်နီၤ, ဝဲလဲၤ ဝဲလဲၤဒ်သိးလၢပှၤတဝီလၢဃၣ်ဃၢၤန့ၣ်, လဲၤလဲၤတုၤလၢပှၤတဝီဖဲန့ၣ်နီၤ ပှၢ်နီၤ ပှၤဒူဖိပှၤတဝီဖိဒီး တထံၣ်ဘၣ်နီတဘျီနီၤ အ့ဟ့ဒီးပှၤတဂၤဒုး မ့ၢ်ကဲပှၤကူပှၤကညီမ့ၢ်ယၤ ကဲဒီးတကူဒီးတကးဟီဧါဒၣ်အံၤ, ပှၢ် ဒ်သိးပှၤဒူဖိပှၤတဝီဖိန့ၣ် ထံၣ်အီၤန့ၣ်ပျံၤဘၣ်အီၤယဲနီၤ, တထံၣ်ညါန့ၣ် အဝဲလဲၤကးဝဲဒ်သိးလၢ နတဲမုၢ်ဂၤဒီးဖါတံၢ်န့ၣ် အိၣ်ဒီးဖဲန့ၣ်ခံဂၤယဲ, မုၢ်ဂၤဒီးဖါတံၢ်ခံဂၤန့ၣ် အဝဲကးဝဲဒၣ်ဒီးတမ့ၢ်ဘၣ်နီၤ အဒုးတဲဝဲမုၢ်ဂၤဖါတံၢ်ဧၢ ဘၣ်ဃးလၢတဲဝဲတဝီတဖျၢၣ်အံၤအပူၤန့ၣ် ပှၤပိာ်ဃဲန့ၣ်တအိၣ်ယၤနၤတဲဝဲ, အိၣ်မးလၢဖုန့ၣ် အိၣ်မးတဂၤမးတဲဝဲ ဖုဒၣ်ဒီး တၢ်ပိာ်ဃဲမးမးလီၤတဲဝဲ, တဲဝဲ, မ့မ့ၢ်ကန့ၣ် နလဲၤဟ့ၣ်န့ၢ်ယၤဒ် ယကလဲၤဒ် တဲဝဲ. တထံၣ်ညါန့ၣ် ပှၤလဲၤဟ့ၣ်န့ၢ်ဝဲအီၤန့ၣ်နီၤ ပှၤလဲၤလဲၤလဲၤအံၤ တဲဝဲ ဖိဒိၣ်အိၣ်ဖဲလီၤအံၤ. တထံၣ်ညါန့ၣ် ဝဲလဲၤဝဲလၢ တဲဖုတၢ်အိၣ်န့ၣ်နီၤ ဝဲလဲၤဝဲလၢဖုတၢ်အိၣ်န့ၣ်နီၤ ဝဲတဲဝဲဖုဧၢ, အအံၤဒုးပိာ်န့ၢ်ဝဲယၤယဃဲၤတဘ့ၣ်နီၤ ဝဲကၢးလီၤဝဲထးကုာ်တကုာ်န့ၣ် အပှၤအံၤ တဲဝဲတၢ်လံၤဖိ နမၤပသ့နထးကုာ်တကုာ်ဒုးနီၤ ပပိာ်န့ၢ်နၤကန့ၢ်ဝဲလဲၣ် တဲဝဲနၤအံၤ. အါ တလိၣ်ဘၣ်ဖု တဲဝဲ ယကမၤစၢၤနၤယဲ တဲဝဲ. နမ့ၢ်မၤစၢၤယၤဒီးဖုကပိာ်နၤဒၣ်ဝဲ. ဝဲနီၤ ဖဲန့ၣ်ဆၢကတီၢ်ဒီး ဝဲပိာ်ဝဲဒၣ်ဒီးဖုန့ၣ်နီၤ ဝဲပိာ်ပိာ်မုၢ်ဟါတဘ့ၣ်နီၤ ဝဲမံတ့ၢ်ဒီးဖု ဝဲမံတ့ၢ်ဒီးဖုဝဲန့ၣ်နီၤ လၢမုၢ်ဆ့ၣ်ထီၣ်ဒီး အီၣ်မ့ၤအီထံဝဲဒီးပိာ်ဒီးနီၤ ပိာ်ပိာ်ပိာ်ပှၢ်နီၤ ဘၣ်ဟ့ၣ်ဝဲတၢ်ဆၢကတီၢ်န့ၣ်သၢသီအံၤနီၤ ပှၢ်နီၤ သၢသီဒီးပိာ်ဝဲဝံၤပူၤယဲနီၤ တၢ်ဝံၤတထံၣ်ညါဒုး ဝဲကၠီၤပယၤဒၣ်န့ၣ် ဃဲၤတဘ့ၣ်ဒုး မ့မ့ၢ်ဒ်သိး ပှၤကညီမုၢ်ဆ့ၣ်မုၢ်ဂီၤဒုးကၠီၤတန့ၢ်ဘၣ်နီၤ. တထံၣ်ညါန့ၣ် ဝဲကျ့ဝဲ ကျ့ထီၣ်ဝဲလၢအ့ၣ်အ့ၣ်ဖှဲးညီန့ၣ်နီၤ ဝဲကျ့ဝဲစွါ စွါပှၢ်တကၠိဖိတၢ်အ့ၣ်လံနီၤ. တၢ်အ့ၣ်လံတထံၣ်ညါန့ၣ် တဲဝဲဖုဧၢ, အအံၤဒုး နဘၣ်မၤန့ၢ်ယၤဒီးအဃးဖိနီတဖျၢၣ်ဒီးနီၤ ယဃဲၤတြီးကဒံကဒါမး. ဒီးအဖုတဲအီၤ ယကမၤန့ၢ်နၤနီၤ အဖုန့ၣ် တ့န့ၢ်ဝဲဒီးဃဲၤတြီးတဖျၢၣ်နီၤ ဖုန့ၣ်ဟ့ၣ်လီၤဝဲအီၤန့ၣ်နီၤ တထံၣ်ညါဒုးဝဲတဲဝဲဖုဧၢ, အအံၤဒုး ယကဘၣ်က့ၤဒီးလီၤနီၤ. ဝဲဟ့ၣ်လီၤဝဲဒၣ် ဖုသးပှၢ်န့ၣ်အလုၢ်အပှ့ၤဝံၤအီၤန့ၣ် ဝဲဟးက့ၤဝဲန့ၣ် အဝဲဟးက့ၤ ဟးက့ၤ ဟးက့ၤတုၤဝဲလၢအဒၢးလၢအလီၢ်န့ၣ်, ဟးက့ၤတုၤဝဲလၢအဒၢးဒီးပှၢ်နီၤ ပၢ်ထံၣ်ကၠိန့ၣ် ဟးက့ၤယီၤဒၣ်ဒီးဃဲၤဖးဒိၣ်တဘ့ၣ်နီၤ. တထံၣ်ညါဒုး ပှၢ်ပၢ်တဲအီၤ နဃဲၤတဘ့ၣ်န့ၣ်ဒုး ပာ်ထီၣ်လၢဒဲပူၤရ့ၣ်, ပဟံၣ်ဒီးတမ့ၢ်ဟံၣ်ဒိၣ်ဟံၣ်ထီဘၣ် ခဲကိာ်ဒီးကလီၤပှီၢ်ဒီးနီၤ. တထံၣ်ညါန့ၣ် ဝဲပာ်လီၤဝဲဒၣ်လၢ တဲခိၣ်လါဒ့န့ၣ်ဃဲၤနီၤ. ပှၢ်တဲဝဲပၢ်ဧၢ, အအံၤဒုး ဒ်သိးသုနီၢ်ဟးယၤန့ၣ်ဒုး ခဲမုၢ်ဆ့ၣ်ဒုး ယကဘၣ်ဟးလီၤတဲဝဲ. နဘၣ်ဟးဖးအါယံာ်လံတဲဝဲ နဖိခွါဧၢတဲဝဲ. ပှၢ်နအိၣ်ဖဲဒုး ဒ်သိးပၢ်တဲန့ၣ်လီၤနီၤ, ပၢ်ဒုးနီၤ လုၢ်အီၣ်နၤတန့ၢ်ဘၣ်နီၤ, တၢ်နအီၣ်တၢ်ဒုး တဒ်သိးနပုၢ်နဝဲၢ်, တၢ်နအီၣ်တၢ်တဘျီဘျီလၢာ်ဒီဒူၣ်ဒီထၢဒီး ပၢ်ဒီးလုၢ်အီၣ်နၤတန့ၢ်ဘၣ်. ပှၤလၢမုၢ်ဆ့ၣ်ထီၣ်န့ၣ် ဝဲဘိၣ်ထီၣ်ဝဲဒၣ်တၢ်ဘိၣ်ဒီးတၢ်စၢၤဒီး ဝံကနၤလံနီၤ. ဘိၣ်ထီၣ်ဝဲဒၣ်ဝံကနၤတထံၣ်ညါန့ၣ်ဒုး ယီၤဝဲဒၣ်ဒီး ဝံထီၣ်ဝဲဒၣ်ဒီးဃဲၤဖးဒိၣ်တဘ့ၣ်န့ၣ်ဒီး ပထွဲဝဲန့ၣ်တထံၣ်ညါန့ၣ်နီၤ. ထွဲထွဲသ့ၣ်ညါလၢၤဘၣ်နီၤ, ခီလီၤပှၢ်ဖးဒိၣ်ပူၤန့ၣ် ဝဲန့ၣ်ဒုး ပှၤတၢ်ဖိတၢ်လံၤဒုးနီၤ ကိးကယၢ်ယၤတဘၣ်ဃးလၢတၢ်သူအဘီသူအဒုးနီၤ. တထံၣ်ညါဒုးဝဲဟးဝဲန့ၣ်နီၤ, ဝဲဟးကွၢ်ဟးကွၢ်တၢ်လီၢ်ပှၢ်နီၤ ထံၣ်ဝဲလၢပှၢ်ဖးဒိၣ်တဘ့ၣ်န့ၣ်, တၢ်လၢပှၢ်ဖးဒိၣ်တဘ့ၣ်န့ၣ်ဒုး ဘၣ်ဃးလၢတၢ်လီၢ်တၢ်ကျဲဒုးပၢၤထူလီၤနီၤ. တထံၣ်ညါဒုး ဖနွံပျၢ်ကွၢ်ဝဲဒၣ်ဒုး ဘၣ်ဒီးယကဘၣ်ဆီလီၤယတၢ်အိၣ်တၢ်ဆိး ဘၣ်ဃးလၢဒ်သိးလၢယလီၢ်ယကျဲဒ်ဖဲလၢ်ဒီးနီၤ, ဝဲကွၢ်ကွၢ်ကွၢ်ဟးစၢ်ကွၢ်ဝဲ တၢ်တလိၣ်အံၤဒုး ဘၣ်ဒီးယမ့ၢ်မၤအီၣ်ဘု ယမ့ၢ်မၤအီၣ်ဟုဒုး ဘၣ်ဃးလၢတၢ်လီၢ်တလိၣ်ဒုးကဂ့ၤနၤနီၤ. ဝဲဆိကမိၣ်ထီၣ်ဝဲဒၣ်န့ၣ် တထံၣ်ညါဒုး ပှၢ်နီၤ ဝဲဟးစၢ်ကွၢ်စၢ်ကွၢ် ကွၢ်ဒၣ်ဂ့ၤလံနီၤ. ကွၢ်ဝဲဒၣ်ဂ့ၤတထံၣ်ညါဒုး ယကဆီလီၤယလီၢ်ယကျဲဒ်ဖဲလီၤ. တထံၣ်ညါန့ၣ်လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲဃုကျီန့ၢ်ဝဲသ့ၣ် ဃုကျီန့ၢ်ဝဲဝၣ်န့ၣ်နီၤ. တထံၣ်ညါန့ၣ် တ့ထီၣ်ဝဲအဒဲတဖျၢၣ်ဒုး ပှၢ်နီၤ နတဲသ့နတဲဘၣ်လၢၤဘၣ် တၢ်ကစၢ်နီၢ်ဒိၣ်ဒုးကဘၣ်တ့ဒဲလၢဖးဒိၣ်လီၤနီၤ. တ့ထီၣ်ဝဲအဒဲလၢဒုး ပှၢ်တပြံဒဲးဘၣ်နီၤ. ပှၤကညီအိၣ်ညီသ့လၢဂၤ 45 ညါဒီး တထံၣ်ညါဒုးတ့ဒဲဝံၤလံနီၤ. တ့ဒဲဝံၤ ဝဲအိၣ်ဝဲဒၣ်န့ၣ်နီၤ ဝဲအိၣ်အိၣ်တုၤလၢပှၤဘၣ်ဖဲးလီၤခုးဖဲးလီၤသံလံ. ဒ်သိးလၢနတဲဖနွံပျၢ်ဒုး တၢ်တနံၣ်ညါဒုးဘၣ်ဒီးယကဘၣ်ဖဲးအီၣ်ခုး ယကဘၣ်ဖဲးအီၣ်သံယဲ. အအံၤဒီးတဲဝဲယမ့ၢ်တဖဲးအီၣ်ဘၣ်ဒီး ပှၤယတအီၣ်ဘၣ်မ့ၤ ယတအီၣ်ဘၣ်ထံဘၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်တုၤလၢပှၤဖဲးဝဲန့ၣ် ဘၣ်ဃးလၢနတဲဖနွံပျၢ်န့ၣ်နီၤ ဝဲဖဲးလီၤဃုာ်လံယဲနၤနီၤ. ဝဲဖဲးဖဲး ပှၢ်တၢ်ဒီးဃဲၤဖးဒိၣ်ဘ့ၣ်န့ၣ်ဖဲးတထံၣ် သ့ၣ်ဒုးနီၤ န့ၢ်စုဒ့ခီၣ်ဒ့နီၤ န့ၢ်ကံၣ်ဒုၣ်တကျးဒီး ပတဒးဝဲန့ၣ်တိၤဖြးဖြးနီၤ. ဝဲပဲာ်ဝဲဒၣ်ဖဲန့ၣ်ထီၣ်ဘးညီလၢနတဲဒီဒီနွံယဲနီၤ. ဒီနွံဒုးပှၤကလီၤလီၤညီ လၢ 4 နၤ 5 နၤယဲနီၤ ဘၣ်ဒီးဘုချံန့ၣ်နီၤ. ဝဲပဲာ်လီၤဝဲဒၣ်ဝံၤတထံၣ်ညါဒုး တၢ်တထံၣ်ညါဒုး ပဲာ်လီၤဃုာ်ပဲာ်လီၤသံၣ်တဝံၤလံနီၤ. ဝဲအိၣ်ဒီးဝဲဒ်န့ၣ် ဝဲအိၣ်အိၣ်ဖဲန့ၣ်ခံသီသၢသီဒီးပှၢ်နီၤ အဝဲအိၣ်တၢ်ကၢၣ်တၢ်ကျၢၤသးယဲနၤ. အ့ဟ့ၣ် အိၣ်ဖဲပှၢ်တဘ့ၣ်ပူၤဒီးဖးယံာ်လံဒီးတဲဝဲ ပှၤဘၣ်ဃးလၢနီၤ ဃုအီၣ်ဃးအီၣ်ဒီးတချုးနီတထံၣ်နၤ. ဒီးတၢ်တနံၤညါဒီးတၢ်ဖံးတၢ်မၤတအိၣ်ဘၣ်ဒီး ပှၤကလဲၤဃုအီၣ်ကလဲၤဃးအီၣ်ညီထံၣ်ဖိဧဲနီၤ. တထံၣ်ညါန့ၣ် ဝဲဝံထီၣ်ဝဲဒၣ်ဒီးအဃဲၤဘ့ၣ်ဒီး အဝဲဟးဝဲလၢပှၢ်ပူၤန့ၣ်နီၤ, ဟးဃုအီၣ်ဝဲဒၣ်တၢ်ဖိတၢ်လံၤန့ၣ် ဝဲဟးဟးဟးဒီး ဟးတၢ်န့ၣ်ဒီနံၤညါဒီး ဟးဒီနံၤညါဒီး တထံၣ်တၢ်နီတမံၤနၤ အ့ဟ့ တၢ်ဒုးပှၤပှၢ်တဘ့ၣ်ကလဲၣ်နၤတၢ် ဝဲဟးဟးတထံၣ်တၢ်နီတမံၤဘၣ်စ့နၤနီၤ, လၢနတဲမုၢ်ဘၣ်လီၤဒီးနီၤ တုၤလၢမုၢ်ဘၣ်လီၤတထံၣ်ညါဒီး ဘူးထီၣ်လၢအဝဲကဟးက့ၤဧါဒီး, ဘူးထီၣ်လၢအဝဲကဟးက့ၤဒီး ဝဲထံၣ်ဒီးဝဲလၢ နတဲ ဝဲထံၣ်ဒီးဝဲလၢ နတဲထိးမံၤတဒုနီၤ, အ့ၣ်ဘၣ်ပိာ်ဒီးဝဲ ဟးဒီနံၤညါဒီး တထံၣ်အီၤတထံၣ်အီၤ ဟးက့ၤထံၣ်လၢကျဲယၤဒီးပိာ်ဘၣ်လံနီၤ, တထံၣ်ညါဒီး ပှၤနီၤ ကစၢ်နီၣ်ဒိၣ်နီၣ်ထီယၤန့ၣ် ဝဲဖီၣ်န့ၢ်ဝဲသ့ၣ်ကုာ်လၢ နတဲဖးဒိၣ်တကုာ်နီၤ, ဝဲတရံးဃီၤဝဲနတဲထိးမံၤတဒုနီၤ, တၢ်ရ့းလီၤညီပူလူကူဒီးနီၤ, အ့ဟ့ ပှၤတထံၣ်ညါဒီး ဝဲလဲၤကွၢ်ဒၣ်တၢ်သံနီၤ, တၢ်သံတထံၣ်ညါဒီး ဝဲဟးက့ၤယီၤတထိးမံၤလံနီၤ, ဟးက့ၤ ဟးက့ၤ ဟးက့ၤတုၤဝဲလၢအဒဲန့ၣ်နီၤ, ဟးက့ၤတုၤလၢအဒဲန့ၣ်နီၤ, ပှၤတထံၣ်ညါဒီးဃိဝဲတဂၤလီၤနီၤ, ဃိဃိဝံၤတထံၣ်ညါဒီး ကါလီၤကူးလီၤတဂၤလီၤနီၤ, ကူးလီၤကါလီၤဝဲဒၣ်ဒီး သးဃ့ထီၣ်ဝဲဒၣ်တနီၤနီၤနီၤ ပှၤတထံၣ်ညါဖီဝဲတနီၤနီၤ မၤဝဲဒၣ်ယၤန့ၣ်, အဲၣ်ဒိးဒုးအီၣ်အမိၢ်အပၢ်သ့ၣ်နီၤ, ပှၤနီၤ ကက့ၤလၢအမိၢ်ပၢ်အိၣ်ဒီး တၢ်ဒီး ခဲကိးယမ့ၢ်က့ၤဒီး ယမိၢ်ယပၢ်န့ၣ်နီၤ ကတဲဆါဒီးယၤနီၤ, က့ၤဝဲတဘူၣ်ဘၣ်, မၤတဘၣ်ဘၣ်တဲဝဲ, ယကသးဃ့ထီၣ်ဒီး ယကဖီက့ၤဒီးလၢဂီၤတကပၤဒီး ထိးမံၤတဒုန့ၣ် ဒ်သိးလၢဖးနွံပျၢ်န့ၣ် အီၣ်ဝဲခံကပၤလီၤနီၤ. ဝဲနီၤ တထံၣ်ညါ ဝဲဖီတ့ၢ်အီၣ်မံၤနီၤ, အီၣ်ဝဲတဂၤနီၤ, အီၣ်အီၣ်ပှၢ်တဲဝဲ တၢ်အီၣ်ဝံတၢ်အီၣ်ဆၢယၤဒီး တအီၣ်ဘၣ်နီတဘျီဒီး ပအီၣ်ဘၣ်ခါတဘျီန့ၣ် အီၣ်လၢကးကးလီၤတဲဝဲ. တထံၣ်ညါဒီးနီၤ အီၣ်မ့ၤအီထံဝံၤလံနီၤ, အီၣ်မ့ၤအီထံဝံၤတထံၣ်ညါဒီး လၢတဲမုၢ်ဟါလီၤန့ၣ် ဝဲအိၣ်ဝဲတဂၤနီၤ. အိၣ်ဝဲဒၣ်န့ၣ် ဆိကမိၣ်ဒၣ် ယဟဲမၤအီၣ်တၢ်လၢပှၢ်တဘ့ၣ်အပူၤဒီး ဒ်သိးလၢနီၤ တၢ်ထံကစၢ်နီၤ ကီၢ်ကစၢ်သ့ၣ်ဒီး ယဆွဲကီၢ်ဆွဲယၤလၢအဂ့ၤနီၤ, ယဲဒၣ်ဒီးနီၤ ယတၢ်လီၢ်တၢ်ကျဲတအိၣ်ဘၣ်, ဒီးယဟဲမၤအီၣ်တၢ်လီၢ်တၢ်ကျဲဒီး မၤပံာ်ပူၤယၤတဂ့ၤနီၤ, မၤတံာ်တာ်ယၤလၢယတၢ်ဖံးတၢ်မၤတဂ့ၤတဲဝဲ. ဒီးယဟဲမၤအီၣ်တၢ်ဒီး ယမၤအီၣ်လၢအဂ့ၤလၢအဝါလီၤနီၤ. ဖဲန့ၣ်ဆၢကတီၢ်ဒီး ဝဲတဲဝဲတဲထံကစၢ်ကီၢ်ကစၢ်ယၤန့ၣ်နီၤ, တဲဝဲန့ၣ် ဝဲမံနီၤ, ဝဲမံမံလၢတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ပှၢ်နီၤ, ဝဲလဲၤကွၢ်ပၠးလၢအဃၢၤလံနၤနီၤ, ဝဲလဲၤကွၢ်ပၠးဝဲဒၣ်လၢအဃၢၤပဲာ်လီၤဒၣ်န့ၣ် အ့နီၤ, တထံၣ်ညါဒီးတဲဝဲသးပဲာ်လီၤခုးတဘ့ၣ်ဒီး ဘၣ်ဃးလၢသ့ၣ်ဖိဝၣ်ဖိဒီးနီၤ ဃ့ထီၣ်လံမၢ်တၢ်အံၤဒီး မ့ၢ်တုၤဃီဒီးလၢမုၢ်ထူၣ်ထီၣ်ခဲကိာ်ဒီး ယကဘၣ်ဒွဲၣ်ဝံၤအီၤလီၤနီၤ. ယမ့ၢ်တဒွဲၣ်ဝံၤအီၤဒီး ပှၢ်နီၤ ခဲကိာ်ဒီးတချုးတၢ်ခံလၢၤဘၣ်နီၤ, ဝဲဆိကမိၣ်ဒီးဒၣ်လၢသးဝံၤ, ဝဲလဲၤကွၢ်ဒၣ်န့ၣ် ဝဲအိၣ်ခိးအိၣ်ခိးတုၤလၢမုၢ်ထူၣ်နၤ, အိၣ်ခိးဝဲတုၤလၢမုၢ်ထူၣ်တဘျီညါန့ၣ် ဒ်သိးလၢဖးနွံပျၢ်န့ၣ်နီၤ, ဝဲဒွဲၣ်ဝံၤဒၣ်တဲအခုးတဘ့ၣ်န့ၣ်လံနီၤ, ဝဲဒွဲၣ်ဝဲတထံၣ်ညါန့ၣ် ပှၢ်နီၤ ဝဲဒီး တၢ်ကဲဂ့ၤမးနီၤ, ပှၢ်တၢ်ကဲကဲ တၢ်ကဲလၢကနးအံၤလီၤနီၤ, တၢ်ကဲလၢကနးတထံၣ်ညါန့ၣ် တၢ်ဒီး အိၣ်က့ၤဒီးနီၢ်ခံသီသၢသီဒီး ယကဘၣ်ဂိၢ်ကဒါက့ၤလီၤတဲဝဲနီၤ. တထံၣ်ညါန့ၣ် ဝဲဟဲက့ၤဝဲလၢအဒဲန့ၣ်နီၤ, ဝဲဟဲက့ၤ ဟဲက့ၤ ဟဲက့ၤတုၤဝဲလၢအဒဲန့ၣ်နီၤ, တၢ်ဘၣ်ဃးလၢ ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်ဟီန့ၣ် ပှၤလဲၤမၤအီၣ်တဘူၣ်နီတဂၤဧါနီၤ, တၢ်တမ့ၢ် ပှၤမၤအီၣ်ခုး ပှၤမၤအီၣ်သံလီၤဧါနီၤ, ပှၤလဲၤကျီ ပှၤလဲၤပဲာ်လီၤတၢ်တၢတၢဒီးအိၣ်ဝဲနတဲဖးနွံပျၢ်န့ၣ်နီၤ, ပှၢ်ဖးနွံပျၢ်န့ၣ်ဒီး ဟဲက့ၤအိၣ်ဝဲဒၣ်လၢအဒဲ တၢ်ဒီး ယကဘၣ်လဲၤဃုအီၣ်ဂုာ်ယမိၢ် အတၢ်အီၣ်တၢ်အီတမံၤဧါဒီးနီၤ, ခဲကိာ်ဒီး ယမ့ၢ်ထိၣ်လီၤဘုထိၣ်လီၤဟုခဲကိာ်ဒီး ယဘုချံတအိၣ်ယဘၣ်တဲဝဲ, ပှၢ်နီၤ ဝဲဆိကမိၣ်ဒီး ပှၢ်နီၤ ဝဲလဲၤဃုအီၣ်တၢ်နၤနီၤ, ဝဲလဲၤလီၤဝဲန့ၣ်, ဝဲလဲၤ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  ပှၢ်နီၤ တတိၢ်တၢ်နီတမံၤဘၣ်စ့ၢ်နၤနီၤ, အ့ဟ့ဒီး မ့ၢ်ဝဲလဲၤပှၢ်တဘ့ၣ်ဒီး လၢယဟဲနုာ်လီၤခိၣ်တီဒီး တၢ်ဖိတၢ်လံၤဒီးကိးသီၣ်ဒီဒူၣ်ဒီထၢဒီး တုၤလၢပလိၣ်ဘၣ်အီၣ်ပဃုအီၣ်န့ၣ် ပတထံၣ်အီၣ်ဘၣ်တၢ်ဒီးအလိၣ်ယ့ၢ်ကလဲၣ်နၤနီၤ, ပှၢ်တထံၣ်ညါန့ၣ် ဝဲဟးဃုဟးဃုဝဲဒီး မုၢ်ဘၣ်လံဒီး အ့ တတိၢ်တၢ်နီတမံၤဘၣ်နၤ, တၢ်ဒုးတမ့ၢ်လၢတၢ်ဒုးအီၣ်ပှၤဘၣ်ဒီးနီၤ, ဆိကမိၣ်ဒီးဝဲဒၣ်လၢအသးပူၤန့ၣ်နီၤ, အဝဲဟဲက့ၤဒီးဝဲန့ၣ်, အဝဲဟဲက့ၤ ဟဲက့ၤ ဟဲက့ၤတုၤဒီးလၢကျဲတကုာ်နီၤ, ပှၢ်ဝဲကွၢ်ထီၣ်ဝဲလၢသ့ၣ်ဖးဒိၣ်တခိၣ်န့ၣ်အခံန့ၣ် ပှၢ်ထံၣ်ဝဲလၢတဲတၤသူဖးဒိၣ်တဒုနီၤ, တၤသူတဒု ပှၢ်နီၤ အိၣ်ဝဲလၢသ့ၣ်ခံဒီးကွၢ်လီၤဝဲနတဲဖးနွံပျၢ်နီၤ, လိၤလိၤယ့ၢ်လီၤ ဝဲဒီး နမၤယၤတဂ့ၤနီၤ, တၤသူဒုးဆိကမိၣ်ဒီးလၢသးပူၤ, နမၤယၤဒီးယဖူလီၤယဖှီနၤလီၤနီၤ ဝဲဒီး ပှၢ်နီၤ တထံၣ်ညါဒီး ဒ်သိးလၢဖးနွံပျၢ်ဒီးတၢ်ဒီး ယကဘၣ်မၤအီၣ် ယမ့ၢ်မၤအီၣ်ဘၣ်ဒီးနီၤ, ယတအီၣ်ဘၣ်လၢၤဘၣ်နီၤ, တထံၣ်ညါန့ၣ် ပှၤနီၤ, ဝဲန့ၢ်ထီၣ်ဝဲလၢလၢဖးဒိၣ်တဖျၢၣ်နီၤ, ဝဲန့ၢ်ထီၣ်ဝဲလၢလၢဖးဒိၣ်တဖျၢၣ်ဒီး လၢကကွံာ်ထီၣ်ဒီးတၢ်သူတဒူၣ်န့ၣ် ဖူလီၤယဲနၤနီၤ, ဖူလီၤတချုးတုၤဒံးန့ၣ် တဲဖးနွံပျၢ်န့ၣ် ပတဒါအီၣ်ကၠိဝဲဒီးလၢန့ၣ်နီၤ, ဘၣ်ညါတီတီန့ၣ် တဲခိၣ်တဒိပူၤဒီး ပလီၤတဲာ်ဝဲဒၣ်ဖဲန့ၣ် ဘၣ်အူနီၤ, ဝါနီၤ တၢ်သံနီၤ, တၢ်သူတဒုဒီး ပှၤတပြံတၢ်သူဘၣ်နီၤ, မ့မ့ၢ်ပှၤကညီမုၢ်ဆ့ၣ်မုၢ်ဂီၤဒီးနီၤ, နယီၤခံဂၤသၢဂၤလံန့ၣ်တန့ၢ်ဘၣ်နီၤ, ပှၤဖဲန့ၣ်ဆၢကတီၢ်န့ၣ် ဖးနွံပျၢ်န့ၣ်နီၤ, ဖီၣ်န့ၢ်ဝဲတၢ်သူတဒုန့ၣ် ပပဲာ်ထီၣ်ဝဲလၢဖံးဘၣ်ဃိန့ၣ် ဟးနီၤ, ထံၣ်ညါန့ၣ် ဟးက့ၤဝဲန့ၣ် ဟးက့ၤဟးက့ၤဒီး ပှၤဃိဒီးဝဲတဂၤနီၤ, မၤလီၤဝဲတဂၤ, မၤလီၤဝဲဒၣ်ဒီးဝံၤလၢာ်လံ, တၢ်ဒုးခဲမုၢ်ဆ့ၣ်ဒုး ယကဘၣ်က့ၤဟးလၢယမိၢ်တဲဝဲ, ယကဘၣ်က့ၤကၠီၤဒုးအီၣ်ဒီးယမိၢ်တစဲးဖိ, တထံၣ်ညါန့ၣ် ဝဲန့ၣ် ပှၤဝဲကိးလီၤဝဲကါလီၤနီၤ, ဝဲသးဃ့ထီၣ်ဝဲလၢကနၤနီၤ, ဝဲသးဃ့ထီၣ်ဝဲလၢကနၤဝဲန့ၣ် ဝဲ မ့ၢ်လၢကစၢ်ဖီဒီးဖီဝဲတကပၤန့ၣ်နီၤ, ဝဲအီၣ်ဝဲအီဝံၤအီၤဒီးဝဲမံနီၤ, ဝဲမံမံလၢ တဲမုၢ်ဆ့ၣ်ထီၣ်ဒီးတဂီၤန့ၣ် တၢ်တဂီၤညါန့ၣ် ယန့ၢ်အီၣ်တၢ်ဖိတၢ်လံၤဒီးခံဘျီဒီးတၢ်တဘျီညါလံ, ယကဘၣ်က့ၤဆှၢန့ၢ်ဒီးယမိၢ်ယပၢ်တနီၤ, တထံၣ်ညါန့ၣ် ဝဲကၠီၤထီၣ်ဝဲဒၣ်ဒီးတၢ်ဖံးဒီးတၢ်ညၣ်န့ၣ်နီၤ, အဝဲက့ၤဝဲလၢအမိၢ်န့ၣ်နီၤ, အဝဲက့ၤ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  ပှၢ်ပှၤဒူဖိပှၤတဝီဖိန့ၣ်ထံၣ်ဒီး ပှၤတဲဖးနွံပျၢ်တၢ်ဒီး အတၢ်ဟးက့ၤဒီးလံမၢၢ်, ဒီးတၢ်လီၤမၢ်န့ၢ်တလါခံလါညါဒီး တၢ်ပၢၢ်ထီၣ်ကဒါဒီးလံမၢၢ်ပှၤတဂၤတဲဝဲ, မ့ၢ်အလဲၤက့ၤဖဲလဲၣ်နီၤ, ပှၤဒူဖိပှၤတဝီဖိန့ၣ် ကစၢ်ဒီးကးတဘူၣ်ဘၣ်နီၤ, အဝဲက့ၤက့ၤတုၤဝဲလၢအမိၢ်န့ၣ်နီၤ, က့ၤတုၤဝဲဒၣ်လၢအမိၢ်အပၢ်အိၣ်တထံၣ်ညါန့ၣ် ပှၢ်တဲဝဲမိၢ်ပၢ်ဧၢ, အအံၤဒုး ဒီးယန့ၢ်အီၣ်တၢ်ဖိတၢ်လံၤဒီး ယနီၣ်ဘၣ်ဒီးသုယဲ ဒီးခါကန့ၣ်ဒီး ယဟဲက့ၤကၠီၤန့ၢ်သုတဲဝဲ, ပှၢ်ဖိခွါဧၢ တဲဝဲ နမ့ၢ်ဟဲက့ၤကၠီၤဒုးထီၣ်လၢဒဲပူၤရ့ၣ် တဲဝဲ ထီၣ်ရ့ၣ်ထီၣ်ရ့ၣ်, နထီၣ်လၢဒဲပူၤဒုး ပှၢ်ဝဲဒီးကါတိၤလၢာ်ဝဲဒီး ကဘၣ်ကါတိၤလၢာ်, တဲဝဲ မ့မ့ၢ်ကန့ၣ်သးတထီၣ်ဘၣ်, တထံၣ်ညါန့ၣ်ဒီး ဝဲစၢၤလီၤန့ၢ်ဝဲဒၣ်ဖဲတဲဃီထီၣ်ခိၣ်န့ၣ်နီၤ, ဝဲတဲဒီးဝဲဒၣ်အမိၢ်အပၢ်န့ၣ် ပှၢ်မိၢ်ပၢ်ဧၢ ဒီးခါကန့ၣ်ဒုးတဲဝဲ, သးဖဲးအီၣ်ခုးသးဖဲးအီၣ်သံဒုးတက့ၢ်ဖိလံတဲဝဲ, လၢတဲဝဲသးဘုချံသးဟုချံန့ၣ်တအိၣ်ဘၣ်တဲဝဲ, ဒီးဆိကမိၣ်သးဒီးသးကဟးက့ၤဃ့န့ၢ်လၢနအိၣ်တဲဝဲ ဘၣ်ဃးလၢဘုချံဟုချံန့ၣ် တုၤလၢအခ့မ့ၢ်ဘၣ်အခါမ့ၢ်ဘၣ်ဒီး ယကဟးက့ၤကၠီၤဒုးအီၣ်ဂုာ်သုဘုသုဟုနီၤ, ပှၢ်နီၤ အမိၢ်ပၢ်ကွၢ်လီၤဝဲဒၣ် တၢ်ဒီးမ့ၢ်တဟ့ၣ်ဘၣ်ဒီး တမ့ၢ်ပှၤဂုၤပှၤဂၤဘၣ်, ကဲဒီးကစၢ်သွံၣ်ကစၢ်ထံ ကဲဒီးဖိဒီးလီၤနီၤ, တထံၣ်ညါဒီး ဝဲတဲဝဲ ဝဲတဲဝဲ ဒုးသးလၢအပၢ်နီၤ တဲဝဲမိၢ်န့ၣ် ကဲပှၤမုၣ်ပှၢ်, အံၤဒီးက့ၤတိၢ်န့ၢ်နဖိအဘုသးနီၣ် အဘုနီၣ်ယဲၢ်နၤတဲဝဲ, တထံၣ်ညါဒီး ပှၤက့ၤတိၢ်န့ၢ်ဝဲန့ၣ် ပှၤက့ၤတိၢ်န့ၢ်ဝဲဝံၤတထံၣ်ညါဒီး ပှၤဟဲပာ်လီၤန့ၢ်အီၤန့ၣ်, တထံၣ်ညါတဲဝဲမိၢ်ပၢ်ဧၢ အအံၤဒုးယကက့ၤလၢတဲဝဲလၢ ယတၢ်လီၢ်ယတၢ်ကဲလီၤနီၤ, တထံၣ်အဝဲယီၤဝဲဒၣ်ဒီးဘုယဲၢ်နၤဒီးဝဲဟဲက့ၤဝဲန့ၣ်နီၤ, ပှၢ်ဝဲဟဲက့ၤယီၤဘုယဲၢ်နၤဒီး ပှၤဒူဖိပှၤတဝီဖိထံၣ်အီၤအ့ၣ်ဒီး ဘုယဲၢ်နၤဒီးဝဲဒၣ်ပယီၤတန့ၢ်နီတဘျီဒီးမၤလၢဖးနွံပျၢ်တၢ်, ယီၤပသ့မၤဘုတလိဒီး ပှၢ်နီၤ ဒူဖိတဝီဖိကွၢ်န့ၣ် ဖုး ဖုးဘၣ်သးယ့ၣ်နီၤ, ဝဲတဲပိၢ်တဲအဝဲဟူဒီးဝဲကဲဝဲန့ၣ်နီၤ, အဝဲက့ၤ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 တုၤဝဲလၢအဒဲန့ၣ်နီၤ, က့ၤတုၤဝဲလၢအဒဲတထံၣ်ညါဒီး တၢ်ဒုးခဲမုၢ်ဆ့ၣ်ဒီး ယကဘၣ်လဲၤဂိၢ်လီၤနီၤ, ယဂိၢ်မ့ၢ်ဝံၤဒီးမ့ၢ်တုၤလီၤလၢတၢ်စူၤလီၤဒီး ယကဘၣ်သူၣ်လီၤဘု ယကဘၣ်သူၣ်လီၤဟုလီၤနီၤ, တထံၣ်ညါဒီးပှၢ်နီၤ လၢမုၢ်ဆ့ၣ်ဒီးဝဲအီၣ်မ့ၤဝဲအီထံဝံၤဒီး ဝဲလဲၤဂိၢ်ဝဲအခုးလံနီၤ, လဲၤထုးဖှိၣ်က့ၤဝဲသ့ၣ်ကုာ်ဝါကုာ်နီၤ, ပှၤသ့ၣ်ဒ့ဝၣ်ဒ့န့ၣ်နီၤ စူးပာ်ဝဲဒၣ်တပူတပူန့ၣ်ဒီး ဒွဲၣ်ဝဲဒၣ် ဒွဲၣ်အူက့ၤဝဲဒၣ်န့ၣ်နီၤ, ဒွဲၣ်အူဒၣ်ဒီးဝံၤလီၤလံ, တထံၣ်ညါဒီး အိၣ်က့ၤလၢကဘၣ်ခိးလၢတၢ်မဲာ်စူၤလီၤဒီးနီၤ ကဘၣ်ထိၣ်လီၤဘု ကဘၣ်ထိၣ်လီၤဟုဒီးလီၤနီၤ, ဝဲဟဲက့ၤအိၣ်ဒီးဖဲအဒဲန့ၣ်ဒီး အိၣ်ညီလၢတဲဒီဒီနွံတၢ်ဒီး အိၣ်ဒီးတၢ်ဖံးတၢ်မၤတအိၣ်ယဲဘၣ်, ကဘၣ်ဟးကသုၣ်ဟးကသီဒီးတဖၠၣ်ဒီးနီၤ, တထံၣ်ညါန့ၣ် ဝဲဟးဝဲဟးဝဲန့ၣ်နီၤ, အဝဲဟးဟးဟးပှၢ်နီၤ, ဝဲထံၣ်ဝဲဒၣ်ဒ်သိးလၢနီၤ, မ့ၢ်အကဲမတၤဒုဃံမတၤဒုစုဒဲလၢဒုသ့ၣ်ညါဘၣ်နီၤ, ပှၢ်ဝဲဖီၣ်န့ၢ်ပယီၤအ့ၣ်ဒီး ဝဲထိၣ်ပယီၤဒုစုဒဲပှၢ်အံၤ တဲဝဲပှၢ်တဂၤဒီး အစုဒဲဒီး ယစုဒဲဒီး ပှၢ်န့ၢ်ထီၣ်လီၤသးညါဒီးတၢ်အံၤဒီး ဘၣ်ဒီးမ့ၢ်အိၣ်မူမ့ၢ်အိၣ်ဂဲၤဒီး ပှၤဒီးကဖးဒိၣ်တဂၤ ကန့ၢ်သိးဒီးယၤယဲ ပှၤဒုးမ့ၢ်အိၣ်မူမ့ၢ်အိၣ်ဂဲၤဒီးနီၤ, ဘၣ်ဒီး မ့ၢ်စးဂံၢ်မ့ၢ်စးဘါဒီးယၤ မ့ၢ်ကနိဒီးယၤဒီး ဘၣ်ဒီးကလဲၤဃုာ်လီၤမ့ၢ် တဲဝဲပှၤတဂၤဒီး, ပှၢ်နီၤ တထံၣ်ညါဒီး ဝဲပာ်လီၤက့ၤဝဲဒၣ်နီၤ, ဝဲပာ်လီၤက့ၤဝဲဒၣ်ဝံၤဒီး အဝဲလဲၤလၢကစၢ်ကျိာ်နီၤ, အဝဲလဲၤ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 ပှၢ်နီၤ တထံၣ်ညါဒုး တၢ်ဒုးဟးဒီးနီၤ တထံၣ်တၢ်နီတမံၤ ဘရုလၢၤဘၣ်နီၤ အဝဲဟးက့ၤဝဲန့ၣ်, အဝဲဟးက့ၤဟးက့ၤတုၤဒီးဝဲလၢအဒဲန့ၣ်နီၤ, ဝဲဟးက့ၤတုၤလၢအဒဲဒုးပှၢ်နီၤ ကအီၣ်မ့ၤအီထံဒုး တၢ်တအိၣ်နီတမံၤနီၤ တထံၣ်ညါဒုး မၤတဘၣ်ဘၣ်တဲဝဲ ဘၣ်အီၣ်နၢ်ကိၤကၢလီၤနီၤ, အီၣ်မ့ၤအီထံဝံၤဒီးန့ၣ် ဝဲမံနီၤ, ဝဲမံမံလၢတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဝဲဂဲၤဆၢထၢၣ်ဒုးဂီၤမးနီၤ, ဂဲၤဆၢထၢၣ်ဒုးနီၤ ဖီအီၣ်မ့ၤဖီအီထံဒုးမံလၢာ်လံဒီးနီၤ, ပှၤဆိကမိၣ်သးတၢ်တဂီၤညါဒုး ကလဲၤထိၣ်လီၤဘုကလဲၤထိၣ်လီၤဟုလီၤနီၤ, တၢ်စူၤလီၤထီၣ်လံ, ဘၣ်လၢတၢ်စူၤလီၤသီထီၣ်လံယဲဒီးနီၤ, ပှၤတထံၣ်ညါန့ၣ် ဝဲဝံထီၣ်ဒီးအဃဲၤကျါဒီးကလဲၤလီၤနီၤ, အ့ဟ့နီၤ တၢ်ဟဲသီၣ်ညီလၢအဃုာ်ကျါပူၤန့ၣ်နီၤ တၢ်ဟဲသီၣ်ညီ ပှၢ်နီၤ တၢ်ဟဲဟဲဟဲတုၤဒုးတၢ်ပၢညီလၢအဒဲခီၣ်ထံးန့ၣ်, ပှၤဖါနုပျၢ်န့ၣ်ကွၢ်ဃီဒၣ်အ့ဒီးပှၤတဂၤဒုး ပှၤဒိၣ်ဒၣ်ဒုးဖးဒိၣ်ဖးထီမးတဂၤယဲဒီး န့ၣ်သိးမးတယၤယဲဒီး ပှၤတၢ်ဒုး တၢ်ဟဲလၢယအိၣ်ဒုးကဟဲမၤတၢ်မံၤမံၤဧါသၢနီၤ, ဒ်သိးလၢဖါနုပျၢ်ဒုးကတဲာ်ကတီၤပာ်သးဒုးကနၤလီၤ, ဝဲဒုး နဟဲဒုးနမၤယၤဒုးယမၤနၤယဲလီၤနီၤ, တထံၣ်ညါတၢ်ဟဲဟဲတုၤဝဲန့ၣ်နီၤ, တၢ်ကပှၤတမ့ၢ်မးယဲနၤခွါ ဒီးဖဲမဟါဒုး နတဲတၢ်တခါဒုးလၢ်လဲၣ်နၤတဲဝဲ, နတဲလၢပှၤမ့ၢ်န့ၢ်သိးဒီးနၤဒုး နကစးဂံၢ်စးဘါဒီးဒုး ပှၤတခါကန့ၣ်ဒုး ဟဲကၠိနၤလံတဲဝဲ, မ့ၢ်ဝဲလဲၣ်ခွါ ယတတဲမၤနီထံၣ်မးတဲဝဲ, ယတဲတၢ်ဒီး ဒီးတၢ်စုဒ့တကျီန့ၣ် ကျးဒါဒီးတဲဝဲ တဲတၢ်ဃံ တမ့ၢ်တဲဒၣ်ဒီးပှၤညီနီတဂၤတဲဝဲ, အပှၤအံၤ နတဲဒၣ်ဒီးယၤလီၤ, နတဲဒၣ်ဒီးပနၢ်ဟူကိးဖျၢၣ်ဒီးတဲဝဲ, အအံၤတဲဝဲ နဟဲမၤအီၣ်တၢ်လီၢ်တၢ်ကျဲတလိၣ်န့ၣ် ကဲဒၣ်ယတၢ်လီၢ်ယတၢ်ကျဲလီၤတဲဝဲ နသ့ၣ်ညါတဲဝဲတၢ်အံၤ, လၢအပူၤကွံာ်န့ၣ် ပှၤကူပှၤကညီန့ၣ် ဟဲမၤအီၣ်တဘူၣ်ဘၣ်, ပှၤဟဲမၤအီၣ်န့ၣ် ပှၤတက့ၤဘၣ်နီတဂၤလၢၤဘၣ်တဲဝဲ, နဲဒၣ်တဂၤဒီး နအိၣ်ဒီးနဟဲမၤအီၣ် နတကီၢ်နတစးတဲဝဲ, အအံၤဒုး နဟဲမၤအီၣ်န့ၣ်မ့ၢ်လံ, နဟဲမၤအီၣ်ဒီး နမ့ၢ်သးစးဂံၢ်စးဘါပှၤလၢယၤန့ၣ်တဲဝဲ, ခါကန့ၣ်ဒုး တဲဝဲဆဲးထူတဲဝဲ ယၤတခီ ဝါနီၤ တထံၣ်ညါဖါနွံပျၢ်, တၢ်ဒုးကမၣ်လံဧါဒီး, တၢ်မၤတခိၣ်ဒုး, ဃ့စးဂံၢ်စးဘါတဲလိာ်ကွဲတၢ်လီၤဒီး ဟဲတုၤမးလၢဒဲခီၣ်ထံးဒုး, ပှၤမၤတဘၣ်ဘၣ်တဲဝဲ, မ့ၢ်မၤတမၤယၤခွါတဲဝဲ, ဝဲဒၣ်သ့ၣ်ဒီးပိာ်ခွါယဲဒီးတဲဝဲ, အ့ဟ့နီၤ တထံၣ်ညါဒုး ပှၤခးချံဒီးလံနီၤခံဂၤန့ၣ်, ခးချံဒီးလၢဘၣ်ဘၣ်ဒီး, နီၤကနိလံ, နီၤကနိဒီးကနိ ကနိဒီးကနိ, ပှၤကနိခံဂၤဒုး, ဘၣ်ဃးလၢသ့ၣ်ဒုးန့ၢ်စုဒ့ခီၣ်ဒ့န့ၢ်ကံၣ်ဒုၣ်လီၤနီၤ, ကါညါပြးပြးလဲၣ်နီၤ ကနိန့ၣ်မ့ၢ်ရံးဘၣ်န့ၣ်နီၤ, ပှၤကနိကနိ, အိၣ်တထံၣ်ညါဒီး မုၢ်ဘၣ်ထီၣ်လံဒီး ကနိတလီၤနီတဂၤ, တထံၣ်ညါဒီး ဒ်သိးလၢတၢ်ဖးဒိၣ်တရံးတၢ်တပှၤခွါဘၣ်လံဘၣ်လံတဲဝဲ ဘၣ်လံ, ဘၣ်လံ, အအံၤဒုး, မုၢ်ဘၣ်လါဘၣ်လံနီၤ, ယၤသ့ၣ်ဒီး ယကဘၣ်က့ၤအိၣ်ဘှံးက့ၤအိၣ်သါ ကဘၣ်က့ၤအိၣ်ဘှံးထီၣ်ဂံၢ်တစဲးဖိတဲဝဲ, က့ၤအိၣ်ဘှံးနီၢ်တသီအခံသီ အခ့မ့ၢ်ဘၣ်အခါမ့ၢ်ဘၣ်ဒုး, ယကဟဲစ့ခီနၤဒံးတဲဝဲ, ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဒုးတဝံၤတဘၣ်တဲဝဲ, နကနိယၤမ့ၢ်လီၤမးဒီး, ကွၢ်လၢနကမၤယၤလီၤ လၢယၤဒုး ယကနိနၤမ့ၢ်လီၤဒီး ပှၤယမ့ၢ်ဘၣ်အီၣ်နၤဒီး ယကအီၣ်နၤလီၤတဲဝဲ, တလိၣ်ဘၣ်တဲဝဲ, တထံၣ်ညါဒုး, မ့မ့ၢ်လၢနီၤ တၢ်ဖးဒိၣ်တဒုနီၤန့ၣ် အဝဲက့ၤဝဲန့ၣ်နီၤ, ဒ်သိးလၢနတဲဖါနွံပျၢ်ဝဲန့ၣ် ပှၤနီၤ တထံၣ်ညါဒုးဝဲ, တၢ်ပျိာ်သးဒီန့ၣ်နီၤ တၢ်ဘှံးအသးယဲနီၤ, ပှၤတၢ်ဘှံးအသးန့ၣ် ဝဲအိၣ်ဘှံးအိၣ်သါဝဲတဖျါနီၤ, တဖျါဝဲဒီးဝဲအီၣ်မ့ၤအီထံဝဲန့ၣ်နီၤ, အီၣ်မ့ၤအီထံဝံၤဒီးဝဲမံ, ဝဲမံမံလၢနတဲမုၢ်ဆ့ၣ်ထီၣ်ဒီးတဂီၤဒီး, အ့ဟ့တၢ်ဒုးတၢ်ဖးဒိၣ်တဒု, ဝဲဆိကမိၣ်ထီၣ်လၢသးပူၤ မ့ၢ်ဟဲစ့ခီဒီးယၤလၢခံတဝီဒီး, ယမၤအီၤမ့ၢ်တနၢၤဘၣ်ဒီး ပှၤတကျီပျုၢ်ဘၣ်ဝဲဒီး, ဘၣ်ဃးလၢတၢ်လီၢ်တၢ်ကျဲသ့ၣ်တဖၣ်ဒီးနီၤ ယတန့ၢ်မၤအီၣ်မၤအီလၢၤဘၣ်နီၤ ပှၤတဲဝဲ ယကဘၣ်ဟးဃုညီဘၣ်ဃးလၢ ပှၤကညီလၢသ့တၢ်အူတၢ်ပီဒ်သိးတရူးသရၣ်လီၤနီၤ. ပှၤဖဲန့ၣ်ဆၢကတီၢ်ဒီးဝဲစံၣ်လီၤဟးဝဲန့ၣ်နီၤ. ဝဲစံၣ်လီၤဒီးဝဲဟးဟးဝဲလဲၤဝဲဒၣ်ဒ်သိးလၢပှၤတဝီပူၤန့ၣ်နီၤ. လဲၤကးဝဲပှၤတမ့ၢ်ဘၣ်အံၤနီၤ တဲဝဲဖါတံၢ်သ့ၣ်မုၢ်ဂၤသ့ၣ်နီၤ. ဘၣ်ဃးလၢပှၤသ့တၢ်အူတၢ်ပီန့ၣ် တအိၣ်ယၤနၤတဲဝဲ ဖဲဒူပူၤတဝီပူၤဒီး ပှၤတဲအီၤတအိၣ်ဘၣ်မးဖိဒိၣ်တဲဝဲ, နကဘၣ်လဲၤဃုဒ်သိးလၢပှၤတဝီလၢဃၣ်ဃၢၤလီၤတဲဝဲ ဖဲတဝီပူၤဒုးတအိၣ်ဘၣ်နီၤ. တထံၣ်ညါနီၤ ဒ်သိးလၢနတဲဖါနွံပျၢ်နီၤ အဝဲစဲးလဲၤဒီးဝဲန့ၣ်နီၤ. အဝဲလဲၤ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 ဝဲတုၤလၢနတဲတဝီဃၢၤန့ၣ်နီၤ. လဲၤတုၤဒီးဝဲဒၣ်ဖဲတဝီဃၢၤန့ၣ် အိၣ်ဒီးဝဲဒၣ်ဒီးနတဲဖံတိၣ်နိန့ၣ် အိၣ်ဒီးတဂၤအံၤနီၤ. ပှၤဒဲဖိဒုးအိၣ်ဒီးဖဲန့ၣ်တဖျၢၣ်အံၤလီၤနီၤ. တထံၣ်ညါန့ၣ် ဝဲလဲၤကိးဝဲ အၢဖံ, အၢဖံဧၢ, ဖံ, ပှၢ်နီၤ ဖံကိးဆၢ, ဟၢ, ဒီးနကဲမတၤလဲၣ်နၤတၢ်လံၤဖိ, ပှၢ်ဖံမုၣ်ကမဲန့ၣ်ကွၢ်လီၤဒၣ်အံၤဒီး, ပှၤရၤဒီးမ့ၢ်ပှၤကူပှၤကညီယၤဒီးတၢ်အံၤ, မ့ၢ်ဒီးတကူဒီးတကးဟီ မ့ၢ်တၢ်နါဟီ တၢ်ဒုးတယာ်ဘၣ်ဘၣ်လဲၣ်နၤတဲဝဲ, ပှၢ်နီၤ တထံၣ်ညါန့ၣ်နီၤ ဖံမုၣ်ကမဲန့ၣ်နီၤ, အဝဲပျံၤတၢ်ဒုးဝဲသဲတဘူၣ်လၢၤဘၣ်နီၤ ဝဲညါဃိကဒိနီၤ, ဒ်သိးလၢနတဲဖးနွံပျၢ်ဒီး ပှၢ်တဲဝဲဖံ, လဲၤထီၣ်ဒဲပူၤန့ၣ်ယၤတဲဝဲ မ့ၢ်ကျၢၤယၤယၤ, ဖံတဲအီၤဒီး, နဟဲထီၣ်ဒီး တဲဝဲကျၢၤနၤသ့တၢ်လံၤဖိတဲဝဲ, ထံၣ်ညါန့ၣ်ဝဲလဲၤထီၣ်ဝဲနီၤ, ဒီး ဖံကနၤ မ့ၢ်နကဲပှၤကူပှၤကညီမ့ၢ်ယၤ မ့ၢ်နကဲတၢ်ဝံတၢ်နါ နကဲဒီးတကူဒီးတကးဟီတဲဝဲ, သးတကဲတၢ်ဝံတၢ်နါဘၣ် တဲဝဲဖံဧၢ, သးတကဲဒီးတကူဒီးတကးဘၣ် သးကဲဒၣ်ပှၤကညီလီၤ တဲဝဲဒၣ်သးအံၤ, ဒီးနဟဲလၢဖံအိၣ်ဒီး နတၢ်လိၣ်တၢ်မဲအိၣ်မံၤမံၤဧါဒီး တဲဝဲ, အပှၤတၢ်လိၣ်ဒုးအိၣ်နၤ တဲဝဲဖံ တမ့ၢ်ဘၣ် ယကဃ့နၤတၢ်မၤစၢၤတမံၤ, ဒီးမ့ၢ်နမၤစၢၤယၤကသ့ယၤ တဲဝဲ, ဒီးတၢ်မၤစၢၤမနုၤလဲၣ်နၤ တဲဝဲ, တဒံးဘၣ်ဂၤဘၣ်အံၤနီၤ ခါန့ၣ်ဒီးတဲဝဲ, ဘၣ်ဃးလၢတၢ်ဖးဒိၣ်တဒုန့ၣ် ပှၤယကနိးဒီးအဒုးဝံၤတဘျီလံဖံ, ယကနိးဒီးန့ၣ် ပှၤယကနိးန့ၣ်တလီၤနီတဂၤဘၣ်နၤ တဲဝဲ, အအံၤဒုးတဲဝဲကနိးယၤမ့ၢ်လီၤဒီးကမၤသံဝံၤယၤလီၤနီၤ, အအံၤဒုး ယမၤတသ့မၤတဘၣ်ဘၣ် ယသ့ၣ်ညါဒီးမ့ၢ်ဟဲဒၣ်က့ၤလၢခံတဝီန့ၣ်ဒီး ယဂံၢ်ဒုး အတနၢၤအါအါလၢၤဘၣ်နီၤ, တၢ်လၢယမၤအီၤအတၢ်လီၢ်တၢ်ကျဲတဘ့ၣ်ဟီန့ၣ် အကဲအတၢ်လီၢ်တၢ်ကျဲမး ဖံတဲဝဲ, တလိၣ်ဘၣ် မ့မ့ၢ်ကန့ၣ်န့ၣ် ဖံမၤစၢၤနၤဘၣ်လံ ဖဲန့ၣ်ဆၢကတီၢ်ဒီး အအံၤဒုး မ့မ့ၢ်တနံၤညါတီၢ်ပူၤဒုး ဖံဒုးတမၤစၢၤနၤဒံးဘၣ်, လၢခဲမုၢ်ဆ့ၣ်မး ဖံမ့ၢ်ဘၣ်ဟ့ၣ်နၤဒီးဖံကဟ့ၣ်နၤ, ဘၣ်ဃးလၢတၢ်သ့တၢ်ဘၣ်လၢအိၣ်ဒီးဖံနီၤ, ဝဲမံတ့ၢ်ဝဲဒၣ်ဒီး နတဲဖံမုၣ်ကမဲဖဲန့ၣ်တနၤနီၤ ဒီးဖံတိၢ်နီၣ်န့ၣ်နီၤ, လၢမုၢ်ဆ့ၣ်ဒီးဒီးတဂီၤန့ၣ်နီၤ, ဒ်သိးလၢနတဲ ဖံတိၢ်နီၣ်န့ၣ် တၢ်တဲအီၤ အံၤ တၢ်လံၤဖိ, ဘၣ်ဃးလၢဖံကဟ့ၣ်နၤဒီး ဘၣ်ဃးလၢတၢ်အဂုၤတၢ်အဂၤတအိၣ်ဘၣ် တဲဝဲ, ဖံကဟ့ၣ်နၤလၢ အအံၤဒုးလုၢ်ဝါတခူၣ်နီၤ, လုၢ်ဝါတခူၣ်န့ၣ် ကဲဝဲလုၢ်လၢအသူအပူၤနီၤ ဖံကဟ့ၣ်နၤဒီးတဲဝဲက့ၤကဝီၤတံၢ်ဃာ်လၢ နတၢ်လီၢ်တၢ်ကျဲတလိၣ်န့ၣ်တဲဝဲ, ဒ်သိးလၢတၢ်ဖးဒိၣ်တဒုန့ၣ် မ့ၢ်ကနိးဒီးနၤန့ၣ် အခီၣ်မ့ၢ်ဘၣ်ကွၢ်ဒီး လုၢ်ဝါန့ၣ် အတၢ်စိတၢ်ကမီၤတၢ်သူတၢ်ပူၤန့ၣ်ကလီၤမၢ်လီၤနီၤ, တထံၣ်ညါန့ၣ်ဝဲန့ၣ် ဝဲဟ့ၣ်လီၤဝဲနတဲဖးနွံပျၢ်န့ၣ်နီၤ, ဝဲဟ့ၣ်လီၤဝဲဒၣ်ဖးနွံပျၢ်န့ၣ်ဒီး ပှၢ်နီၤ ဖးနွံပျၢ်ဒီးသူၣ်ခုသးခုနီၤနီၤ, တထံၣ်ညါန့ၣ် ဝဲစံးဘျုးစံးဖှိၣ်က့ၤဝဲဖံမုၣ်ကမဲန့ၣ် တဲဝဲဖံဧၢ, အအံၤဒုးတဲဝဲ နတလဲၤအိၣ်က့ၤဒီးယၤယၤ, အအံၤဒီးနကအိၣ်ဖဲလဲၣ်တဲဝဲ, ဖံတလဲၤအိၣ်ဘၣ်တဲဝဲ, တၢ်နဲဒၣ်နအိၣ်ဒၣ်ဒုးတမ့ၢ်လၢ ဒူပူၤတဝီပူၤဘၣ်, နအိၣ်ဒၣ်လၢပှၢ်ခိၣ်ပှၢ်ပူၤလၢပှၢ်ဖးဒိၣ်ပူၤယၤဒီး ပှၤဖံဒုးလဲၤအိၣ်ဒီးနၤဒုးတသ့ဘၣ်တဲဝဲ, ဒီးတဲဝဲဖံ မ့မ့ၢ်ကဒုးပှၤဘၣ်ဒီးယကဘၣ်က့ၤဆိလီၤတဲဝဲ, တထံၣ်ညါန့ၣ်ဝဲန့ၣ် ဝဲဃိးဒၣ်ဒီး အဝဲဟးက့ၤဝဲန့ၣ်နီၤ, အဝဲဟးက့ၤဟးက့ၤဟးက့ၤတုၤဝဲဒၣ်လၢအတီၤလၢအဒဲန့ၣ်နီၤ, ဟးက့ၤဝဲတုၤတထံၣ်ညါန့ၣ်ဒုးပှၤနီၤ, ကစၢ်ဒုးလီၤဘှံးလီၤတီၤယၤဒီးနီၤ, ကစၢ်ဒုးလီၤဘှံးလီၤတီၤဒီးပှၤ တထံၣ်ညါန့ၣ် အိၣ်ဘှံးအိၣ်သါဝဲန့ၣ် ဖီအီၣ်မ့ၤဖီအီထံန့ၣ်, ဖီအီၣ်မ့ၤဖီအီထံ အီၣ်မ့ၤအီထံဒုးဝံၤလံနီၤ, ဘၣ်ဃးလၢလူၢ်တခုၣ်ဒုးဘၣ်ဒီးယကဘၣ် မၤက့ၤလၢဂီၤတဲဝဲ ယကဘၣ်ဟးကဲဝးဝးလၢတဲဝဲ ယခုးတဘ့ၣ်အပူၤလီၤနီၤ, ယတၢ်ဆၢကတီၢ်ဒုးတအိၣ်အါလၢၤယဘၣ်နီၤ, တၢ်ဆၢကတီၢ်ဒုးကအိၣ်တ့ၢ်က့ၤဖဲ ခဲမုၢ်ဆ့ၣ်ဒုးတနံၤလီၤနီၤ, တထံၣ်ညါန့ၣ်ဝဲန့ၣ် လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲန့ၢ်ထီၣ်ဝဲဒၣ်ဒီးလူၢ်တခုၣ်န့ၣ် ဝဲဟး ကဝီၤတံၢ်ဝဲဝးဝးနီၤ, ဘၣ်ဃးလၢတၢ်လီၢ်တၢ်ကျဲတလိၣ်န့ၣ်နီၤ, ကဝီၤတံၢ်ဝဲဒၣ်လၢဝးဝးဝံၤတထံၣ်ညါဒုး အအံၤဒုးတၢ်ဖးဒိၣ်ဧၢ, ခဲမုၢ်ဆ့ၣ်ဒုးနမ့ၢ်ဟဲဒုးပခံဂၤဒုး ပကဘၣ်စးထီၣ်ပတၢ်ရဲၣ်တၢ်ကျဲၤဒီးလီၤတဲဝဲ ပှၤနီၤ တထံၣ်ညါဒုး သိးလၢဖးနွံပျၢ်ဒုးကတဲာ်ကတီၤပာ်သးဒုးကနးလံယဲနီၤ, ကသူၣ်ဘုကသူၣ်ဟူဒီးသူၣ်တသ့ဒံးဘၣ်နီၤ, တၢ်အံၤဒုးကဘၣ်မၤဝံၤမၤစ့ကဒါက့ၤ တၢ်ဂ့ၢ်တၢ်ကျိၤလၢတခါမ့ၢ်ဝံၤမးတဲဝဲ, မ့ၢ်ဘၣ်သူၣ်ဘုဒီးသူၣ်ဘုနီၤ, ပှၤနီၤဝဲအိၣ်အိၣ်လၢနတဲ အခ့အခါဘၣ်လံနီၤ, မုၢ်နံၤန့ၣ်ဘၣ်လံနီၤ, တၢ်ဖးဒိၣ်ဒုးဟဲဒီးလံနီၤ, တၢ်ဖးဒိၣ်တဒုန့ၣ် ဟဲဟဲတုၤညီလၢဒဲခီၣ်ထံးန့ၣ်နီၤ, ကဲ အအံၤဒုးတဲဝဲ နကတဲာ်နကတီၤပာ်နသးဒုးဝံၤလံဧါတဲဝဲ, အပှၤအိၣ်ခိးပာ်နခိၣ်ဒုးလၢပှဲၤလံတဲဝဲ, အအံၤဒုးပှၤ ခါကန့ၣ်ဒုးဂံၢ်ဘါဒုးက့ၤထီၣ်ကဒါက့ၤလံတဲဝဲ, နမ့ၢ်နၢၤယၤဟီန့ၣ် တလိၣ်ဘၣ်တဲဝဲ, ယမ့ၢ်ဘၣ်ကဲန့ၢ်နပျဲၢ်ဒီး ယကဲန့ၢ်နၤဒုးလီၤတံၢ်လီၤတဲဝဲ, နဲဒၣ်ဒုးနမ့ၢ်တနၢၤယၤဘၣ်ဒီး ယကအီၣ်ကွံာ်နၤလီၤနီၤ, ယကအီၣ်ကွံာ်နၤဒီး ဘၣ်ဃးလၢတၢ်လီၢ်တၢ်ကျဲတဘ့ၣ်နီၤ ပှၤ နမၤဒုးတန့ၢ်လၢၤဘၣ်တဲဝဲ, အၢဒီးတဲဝဲတထံၣ်ညါနီၤ ပှၢ်နီၤ ခးချံထီၣ်ဒီးလၢဘၣ်ဘၣ်ဒီးလံနီၤ, ခးချံထီၣ်ဒီးလၢဘၣ်ဘၣ်ဒီးခံဂၤဒီးတၢ်ပျၢၤဒီးလံနီၤ, တၢ်ပျၢၤဒီးတပျၢၤ တၢ်ပျၢၤဒီးတပျၢၤနီၤ, ပှၢ်နီၤ ကနၣ်သ့ဘၣ် ထံၣ်ညါန့ၣ်နီၤ သ့ၣ်ကါဝါဃံကယၤနီၤ ဝ့ၢ် သီမါဟူဟူဟါဟါနီၤ ပှၢ်တဘ့ၣ်ပူၤဒုနီၤ တထုးအဂၤန့ၣ်နီၤ, ကနိကနိကနိ ဝဲတၢ်ဒုးမုၢ်ကဘၣ်လီၤဒီးတလီၤနီတဂၤဒီး တကၠိဖိန့ၣ်ဒုး ဒ်သိးလၢဖးနွံပျၢ်န့ၣ်နီၤ, ဒ်သိးလၢဖးနွံပျၢ်န့ၣ်နီၤ ပှၤဝဲကနိကနိဒီး တၢ်ဖးဒိၣ်န့ၣ် အခီၣ်ဘျးဝဲဒၣ်ဒီးလုၢ်ဝါန့ၣ်နီၤ, အခီၣ်ဘျးဒီးလုၢ်ဝါတထံၣ်ညါန့ၣ်ဒီး တၢ်စိတၢ်ကမီၤဒုးလီၤလံနီၤ, တၢ်စိတၢ်ကမီၤလီၤဒီးဂံၢ်ဘါလီၤဝဲန့ၣ်နီၤ, ဒ်သိးလၢဖးနွံပျၢ်န့ၣ်ကနိဒီး တၢ်လီၤညါပူၤယါနီၤ, တၢ်လီၤညါပူၤန့ၣ် တထံၣ်ညါန့ၣ် ဝဲကၠီထီၣ်ဝဲအသးနါပှၢ်န့ၣ် ဝဲထုးထီၣ်ဝဲလၢအဃဲၤဖးဒိၣ်တဘ့ၣ်န့ၣ်, ကဲ အအံၤဒုး ယကမၤသံဝံၤနၤလီၤ တဲဝဲ, ပှၤနီၤ တၢ်ဖးဒိၣ်တဒု နီၤတနီၤစုစု တဲဝဲ, ခွါဧၢနီၤ မၤသံယၤတဂ့ၤ တဲဝဲအအံၤဒုး, မၤသံယၤတဂ့ၤနီၤ ဘၣ်ဃးလၢနီၤ နတၢ်လိၣ်တၢ်ထါမ့ၢ်အိၣ်နီၤ မၢယၤနီၤ ယကမၤစၢၤနၤနီၤ တၢ်လီၢ်တၢ်ကျဲတဘ့ၣ်ဒီး မၤအီၣ်တခီ တဲဝဲ ကဲသးတၢ်လီၢ်သးတၢ်ကျဲလီၤနီၤ, ပှၤနီၤ ဖဲန့ၣ်ဆၢကတီၢ် သးမ့ၢ်ဘၣ်ကဲန့ၢ်နပျဲၢ်ဒီးသးကကဲဒၣ်ဝဲ တဲဝဲ, သးကအိၣ်က့ၤဒီးနၤဖဲအံၤလီၤနီၤ ပကဒီသိၣ်က့ၤ တဲဝဲဒၣ် ပခံဂၤ ပကဆဲးသွံၣ်ပကအီၣ်ညၣ် တဲဝဲ, အဒုးတဲဝဲ မၤသံယၤတဂ့ၤနီၤ ဝံသးစူၤလီၤ, ပှၤနီၤ တၢ်ဖးဒိၣ်ဒ်သိးလၢဖးနွံပျၢ်န့ၣ် ကွၢ်လီၤဝဲဒၣ်ဒီး ပှၤသးကညီၤဒၣ်န့ၣ်နီၤ တၢ်အံၤဒုး ယမ့ၢ်ပာ်မူပာ်ဂဲၤယၤဒီး ယတကိးကအိၣ်ဒံး တဲဝဲ, ယမ့ၢ်တပာ်မူ မ့ၢ်တပာ်ဂဲၤယၤဘၣ်ဒီး ပှၤတဲဝဲဒၣ် ယတကိးဒုးတအိၣ်လၢၤဘၣ်နီၤ, ဖဲန့ၣ်ဆၢကတီၢ်ဒီး အအံၤဒုး နအၢၣ်လီၤ နသးဒီးယၤဒုးဝံၤလံနီၤ တဲဝဲ, တဲဝဲ ယအၢၣ်လီၤ ယသးဒီးနၤဒုးဝံၤလံ, ပှၤတထံၣ်ညါဝဲန့ၣ် ဝဲပျၢ်က့ၤဝဲတၢ်ဖးဒိၣ်တဒုလီၤ, ဝဲပျၢ်က့ၤဝဲတၢ်ဖးဒိၣ်တဒုန့ၣ်လီၤ တၢ်ဖးဒိၣ်တဒုန့ၣ် ပှၤကဲကဒါတကိးန့ၣ်နီၤ, တထံၣ်ညါန့ၣ် ဖးနွံပျၢ်န့ၣ် အိၣ်ဒၣ်ဒီးတကိးတၢ်ဖးဒိၣ်တဒုန့ၣ်နီၤ, ကဲ တဲဝဲသိၣ်ဧၢ, ခဲမုၢ်ဆ့ၣ်ဒုး တဲဝဲ ပကဘၣ်ထိၣ်လီၤဘု ပကဘၣ်ထိၣ်လီၤဟုးလီၤ တဲဝဲ, ပှၤတဲဝဲ ဆိကမိၣ်သးကထိၣ်လီၤဘုကထိၣ်လီၤဟုးဒီး နဲဒၣ်တဂၤဒီး နဟဲဃ့စ့ခီတၢ်ဒီး ပှၤထိၣ်လီၤဘုထိၣ်လီၤဟုးတချုး, အဒုးတဲဝဲ ခဲမုၢ်ဆ့ၣ်ဒုး နကဘၣ်ထိၣ်ကၠီယဘု တဲဝဲ, အါ တလိၣ်ဘၣ် တဲဝဲသိၣ်, ယကမၤစၢၤနၤဒၣ်ဝဲနီၤ ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ် မၤစၢၤနၤပြဲၤလီၤ တဲဝဲ, ပှၤလၢမုၢ်ဆ့ၣ်ထီၣ်ခံ မုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, ဒီးသိၣ်ခံဂၤဒီး ပှၤနီၤ ထိၣ်လီၤဘုထိၣ်လီၤဟုးလံနီၤ, ပှၤတထံၣ်ညါန့ၣ် ထိၣ်လီၤဝဲဘုခံဂၤန့ၣ်နီၤ ထိၣ်ထိၣ်ထိၣ် ပှၤနီၤ ကတံာ်တာ်ညီလၢနတဲ ခံသီသၢသီအံၤနီၤ ဘၣ်ဃးလၢတၢ်လီၢ်တဘ့ၣ်န့ၣ် ဘုယဲၢ်နၤဒီးတၢ်လဲၤကၠီနၤနီၤ, ထိၣ်လီၤဘုထိၣ်လီၤဟုးဒီးဝံၤလံ, အအံၤတဲဝဲ, သိၣ်ဧၢ ဒ်သိးလၢနတၢ်အၢၣ်လီၤအိၣ်ဒီးယၤဒီး နတဲနကမၤစၢၤယၤဒီး နကဘၣ်မၤတုၤလၢကတၢၢ်လၢကတၢၢ်လီၤ တဲဝဲနတၢ်အံၤ, အအံၤဒီးတဲဝဲ, ခဲမုၢ်ဆ့ၣ်ဒုး ပှၤပကဘၣ် ဆဲးအီၤတထု ပကဘၣ်ဒူၣ်တံၢ်ဒီး ဘၣ်ဃးလၢပဃုာ်ခိၣ်ဃုာ်ဃၢၤန့ၣ် ဒ်သိးဒီးတၢ်ဖိတၢ်လံၤသုတဟဲမၤဟးဂီၤပတၢ်ဘၣ်န့ၣ်ဒီး ပကဘၣ်မၤပာ်လီၤ တဲဝဲ, အၢဒီးတဲဝဲနီၤ တထံၣ်ညါန့ၣ် ပှၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် ဒီးသိၣ်ခံဂၤဒုး လဲၤဆဲးထုလံနီၤ, လဲၤတ့ဝဲဒၣ်ထုနီၤ ပှၤတ့ဝဲထုဘၣ်ဃးလၢပှၢ်တဘ့ၣ်တပူၤဒုး တ့ဝဲထုဒုး ဝးဝးနတဲဃုာ်ဃၢၤန့ၣ်နီၤ, လၢအကပူၤကပၤနီၤ စူးထီၣ်ဝဲဒၣ်ဒီးသ့ကုာ်ဒီးဝါကျီန့ၣ်နီၤ စူးထီၣ်ဝဲဒၣ်မၤဝဲဒၣ်ဒ်သိးလၢတၢ်ဖိတၢ်လံၤ သုတဟဲအီၣ်တၢ်တသ့ဘၣ်အဂီၢ်န့ၣ်ဒုး မၤဒၣ်လၢကနၤအံၤလီၤနီၤ, ပှၤနီၤ တထံၣ်ညါဒုး မၤတၢ်ဖံးတၢ်မၤဒုးဝံၤလၢာ်လံ တဲဝဲ, အဟံၣ်သိၣ်, ပကဘၣ်အိၣ် ခိးတုၤလၢနီၣ်မ့ၢ်ထီၣ်ဒုး နၤဒီးယၤဒုး ပကဘၣ်ကျီနီၣ်လီၤ တဲဝဲ, ပှၤနီၤ အသိၣ်တၢ်ဖးဒိၣ် ပှၤဆိကမိၣ်လီၤဝဲဒၣ် ကမၣ်လံဧါဒီး တဲဝဲတၢ်မၤတခိၣ်လၢ ယအိၣ်လၢယကစၢ်ကျီကျါန့ၣ် ယအိၣ်တမုာ်ဒီး တၢ်ယမ့ၢ်သးဟးဃုအါထီၣ်ယတၢ်ဖံးတၢ်မၤအံၤဒီး မၤတဘၣ်ဘၣ် ကွၢ်လၢပှၤကမၢဒီး ယဘၣ်မၤလီၤနီၤ ယအိၣ်လၢယကျီယကျါဒီး တၢ်ဖံးတၢ်မၤတမံၤမး ယတလိၣ်မၤဒီး တထံၣ်ညါဒုးမၤသးယါလီၤ တဲဝဲ, ပှၤနီၤ တၢ်ဖးဒိၣ်ဒုးဆိကမိၣ်ထီၣ်သးပူၤနီၤ တပိၢ်တတဲဘၣ်, ပှၤနီၤ အိၣ်ဝဲဒၣ်ခံဂၤန့ၣ်နီၤ အိၣ်အိၣ်အိၣ် ခ့ခါဘၣ်လၢကျီနီၣ်ဒီးကျီ, ကျီဝဲနီၣ်ခံဂၤန့ၣ်နီၤ ကျီကျီတုၤလၢမုၢ်ဘၣ်အီၤဒီးဟးက့ၤအိၣ်လၢဒဲးနီၤ, မုၢ်ဆ့ၣ်ထီၣ်ဒီးကျီဒီးမၤ ဝဲတဲဒီသိၣ်ခံဂၤန့ၣ်ဒုး မၤမၤဝဲဒၣ်ယၤဒီးတၢ်ဝံၤနီၤနီၤ ကျီနီၣ်ဝံၤတထံၣ်ညါဒုး ပှၤတဲဝဲသိၣ်ဧၢ, အဲၣ်ဒုးပအိၣ်ဒုးနီၤ ပတၢ်ဖံးတၢ်မၤဒုးတအိၣ်အါလၢၤဘၣ် တဲဝဲခါကန့ၣ်ဒုး တဲဝဲ, ပှၤ ပကဘၣ်လဲၤကွၢ်က့ၤဒ်သိးလၢပထုလၢပဆဲတလိၣ်န့ၣ်ဧါဒီး, အၢဒီးတဲဝဲသိၣ် မ့ၢ်ဘၣ်လဲၤကွၢ်ဒီးလဲၤကွၢ်ယၤနီၤ ပှၤတထံၣ်ညါဝဲန့ၣ် ဝဲဟူးထီၣ်ဝဲဒီသိၣ်ခံဂၤန့ၣ် လဲၤကွၢ်ဒၣ်န့ၣ်နီၤ, ဝဲလဲၤကွၢ်လဲၤကွၢ်ပှၢ်နီၤ တၢ်ဘၣ်ညီလၢတဲတၤဟိန့ၣ်တဒုယဲနီၤ, တၢ်ဘၣ်လၢတၤဟိတဒုဒုပှၢ် တဲဝဲသိၣ်ဧၢ, အအံၤဒု တဲဝဲ ပအိၣ်ဖဲဒုနီၤ ပတအီၣ်ဘၣ်တၢ်ဖံးတၢ်ညၣ်ဘၣ်ဒု န့ၢ်ဒီးတဘျုးသီဒီးလံတဲဝဲ, ဘၣ်ပိာ်လီၤတဲဝဲသိၣ် အအံၤဒု ပက့ၤအီၣ်ခံဂၤ ပကအီၣ်လၢကးကးလီၤတဲဝဲ, ပှၢ်တထံၣ်ညါန့ၣ်ဒု ဝဲယီၤထီၣ်ဝဲတၤဟိတဒုန့ၣ် အဝဲဟးက့ၤဝဲန့ၣ်, ဟးက့ၤဟးက့ၤ ပှၢ်သိၣ်ဒီးမၤန့ၢ်အီၤလၢကနါဒီးသိၣ်ဃိန့ၣ် သိၣ်ကးထီၣ်န့ၣ်, ဒ်သိးလၢဖးနွံပျၢ်န့ၣ်ဒီး တလိၣ်ဖံးတလိၣ်မၤနီတမံၤလၢၤ တထံၣ်ညါန့ၣ် အိၣ်လၢဒဲပူၤန့ၣ်ဃဲနီၤ, အသိၣ်ဒီးဖီန့ၢ်အကသူဟီၣ်ဘၣ်လၢကနါ ဝံၤတထံၣ်ညါကဲ တဲဝဲသိၣ် အီၣ်မ့ၤဟီတဲဝဲ, တထံၣ်ညါန့ၣ် ပှၢ်အီၣ်ဝဲမ့ၤဒီးသိၣ်ဟံးန့ၣ်နီၤ, မ့ၢ်ဖီမ့ၤတဘျီဘျီဒီးကလၢာ်ညါဘုသးလၢထီၣ်ဘးလၢဒီဒီပိညါနီၤ ခံဂၤန့ၣ်နီၤ, ပှၢ်တထံၣ်ညါအီၣ်မ့ၤန့ၣ်ကွၢ်ဂ့ၤမးနီၤ အီၣ်မ့ၤအီထံဒုပှၢ်နီၤဝံၤလံနီၤ, အိၣ်ဒီးဝဲဒၣ်ယၤန့ၣ်နီၤ, အိၣ်အိၣ်ပှၢ်တၢ်အံၤဒု ယအိၣ်ဒီးယသိၣ်ဒု ယဘၣ်မၤန့ၢ် ယသိၣ်တၢ်ဖံးတၢ်မၤလဲၣ်လဲၣ်လီၤမၢ်နီၤ, ဆိကမိၣ်ထီၣ်ဝဲဒၣ်လၢအသးပူၤ တၢ်မၤတဘၣ်ဘၣ်တဲဝဲ, တၢ်ပကဲဘၣ်သိၣ်လံဒီး ပကဘၣ်ကဲတုၤလၢကတၢၢ်လၢကတၢၢ်လီၤနီၤ, ပှၤတထံၣ်ညါန့ၣ် တဲဝဲသိၣ် ပကလဲၤကွၢ်ကၠူၣ်ပယၤဘုဟုတဖၠၣ်ယၤတဲဝဲ, ဒီးတဲဝဲမ့ၢ်လဲၤကွၢ်ဒီးလဲၤကွၢ်ယၤနီၤ, တထံၣ်ညါန့ၣ် အဝဲလဲၤကွၢ်ဒၣ်န့ၣ်နီၤ, အဝဲလဲၤကွၢ်နီၤဘုဒုနီၤ ဒၢထီၣ်ပျၢၤထီၣ်လံနီၤ, တထံၣ်ညါဒု ကဲတဲဝဲသိၣ်အံၤဒု ဆူမဲာ်ညါနီတနွံဒီးဒု ပကဘၣ်ကူးဘု ပကဘၣ်ကူးဟုလီၤတဲဝဲ, မ့ၢ်ဘၣ်ကူးဒီးကူးယၤတဲဝဲ လိၣ်တၢ်နီတမံၤဝဲလဲၣ်နၤတဲဝဲ ပှၤတထံၣ်ညါန့ၣ် ဝဲလဲၤကွၢ်န့ၣ် ဝဲဟးက့ၤဝဲန့ၣ်, ဟးက့ၤအိၣ်ဝဲဒၣ်ဒီးဖဲန့ၣ်, အိၣ်ဝဲဒၣ်ဖဲန့ၣ်ဒု ကထီၣ်ဘးညီလၢတနွံနၤ, ထီၣ်ဘးညီလၢတနွံဒု ပှၢ်လဲၤကွၢ်ကၠူၣ်ဒီးဝဲဘုန့ၣ် တထံၣ်ညါဒီးဘုဒုနီၤ သးဂီၤထီၣ်လံ, ကဲသိၣ်ဧၢ ခဲမုၢ်ဆ့ၣ်ဒု နၤဒီးယၤဒု ပကဘၣ်စးထီၣ်တၢ်ဖံးတၢ်မၤ ပကဘၣ်ကူးဘု ပကဘၣ်ကူးဟုလီၤတဲဝဲ, အၢဒီး မ့ၢ်ဘၣ်ကူးဒီးကူးယၤ, ပှၢ်လၢမုၢ်ဆ့ၣ်ဒီးနီၤ ဒီးသိၣ်ခံဂၤဒု အီၣ်မ့ၤအီထံဝံၤတထံၣ်ညါန့ၣ်ဒု ပှၢ်နီၤ စးထီၣ်ကူးဝဲဘုဟုလံနီၤ, ကူးဒီးကူးကူးကူးပှၢ်နီၤ, ကူးဘုနီၤ တနံၤဒုတၢ်တဝံၤဘၣ်နၤ, ကူးဝဲဒၣ်ဒုကဘၣ်ညီလၢခံနံၤသၢနံၤယဲနီၤ, ခံနံၤသၢနံၤဒုတၢ်ဝံၤလံ, ဝံၤတထံၣ်ညါဒုပှၢ် လိဃ့ဒီးဝဲဒၣ်ဖဲန့ၣ်တသီနီၤ, လိဃ့ဝဲဖဲန့ၣ်တသီဒီး ပှၤမ့မ့ၢ်လၢကးဘုဒုနီၤ မ့မ့ၢ်ဒ်သိးနၤပှၤဒု ပှၤပယီၤတၢ်တန့ၢ်ဘၣ်နီၤ, ကးဘုဒု တကးဒု ပှၤဘၣ်တဖီဟုခံဖီဟုန့ၣ်နီၤ ပှၤနီၤ ဝဲကးဘုကးဟုဝံၤတထံၣ်ညါဒု ပိာ်က့ၤဝဲအဘုဟုန့ၣ်နီၤ, ပိာ်က့ၤဝဲဒၣ်ဘုဖိဟုဖိဒုဝံၤလီၤလံနီၤ, တထံၣ်ညါန့ၣ်ဒု ပိာ်ဘုပိာ်ဟုဒုဝံၤ မၤဖှိၣ်က့ၤဝဲဒၣ်ဘုဟုဒုဝံၤစ့ဝံၤလ့လံ, မၤဖှိၣ်က့ၤဝဲဒၣ်ဘုဟုဝံၤစ့ဝံၤလ့တထံၣ်ညါန့ၣ်ဒီး ပှၤတဲဝဲသိၣ်အံၤဒု မၤတဘၣ်ဘၣ်တဲဝဲ, နၤဒီးယၤဒု ခါဒီးပတၢ်ဖံးတၢ်မၤဒုတအိၣ်လၢၤဘၣ်တဲဝဲ, နၤဒီးယၤဒု ပကဘၣ်က့ၤလၢဒူပူၤသဝီပူၤနီတဖျၢၣ်ဒီးတဲဝဲ, တဲဝဲ မ့ၢ်ဘၣ်က့ၤတက့ၤယၤ လိၣ်တၢ်နီတမံၤဝဲလဲၣ်နၤတဲဝဲ, မ့ၢ်ဘၣ် ယကဘၣ်က့ၤဝံအီၣ်ဂုာ်ယမိၢ်ဒီးယပၢ်ဘုဟုမးတဲဝဲ, မ့ၢ်လၢပူၤကွံာ်န့ၣ်ဒီး ယက့ၤဟံးဘုချံဟုချံလၢအအိၣ်မးတဲဝဲ, တဘၣ်တၢ်နီတမံၤဘၣ်သိၣ်, မ့ၢ်က့ၤဝံဒီး ပက့ၤဝံစၢၤနၤသ့ဒီးတဲဝဲ တလိၣ်တၢ်နီတမံၤဒီးတဲဝဲ ဘုဖိဟုဖိဒုလိၣ်ဝဲလဲၣ်နၤ, အၢဒီးတဲဝဲ မ့မ့ၢ်ကန့ၣ်ဒု ခဲမုၢ်ဆ့ၣ်ဒု ပကက့ၤခံဂၤနီၤတဲဝဲ, အၢတဲဝဲ, လၢမုၢ်ဆ့ၣ်ဒီးဒီး ပှၢ်နီၤ မၤထီၣ်ပာ်ဒၣ်ဘုဒုနီၤ တဂၤဂၤလၢအနး 20 ယၤ 30 ယၤယဲနီၤ, တထံၣ်ညါဒု တဂၤတဝံလၢပၢပၢလၢအယၤလီၤနီၤ, တထံၣ်ညါဒု မၤပာ်ဒၣ်ဘုဟုဒုဝံၤလၢာ်လံနီၤ, မၤပာ်ဝဲဒၣ်ဘုဟုဝံၤလၢာ်ဝဲန့ၣ် ပှၤကဲသိၣ်အဒု ပက့ၤဝံလီၤ, တထံၣ်ညါန့ၣ် ဝံထီၣ်ဝဲတဲဒီးသိၣ်ခံဂၤန့ၣ်ဒု ပထွဲဝဲန့ၣ်နီၤ, တထံၣ်ညါန့ၣ် ဝဲက့ၤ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 လီၤတုၤလၢဒူပူၤသဝီပူၤဝဲန့ၣ်နီၤ, ပှၤဒူဖိပှၤဖိထံၣ်ဒီးန့ၣ် ဒီး ပှၤတၢ်ဒုးတၢ်ဖးဒိၣ်ဟဲလီၤလၢဒူပူၤသဝီပူၤဧါဒီး တဲဝဲ, ပှၤတထံၣ်ညါဒီး ပှၤဒူဖိသဝီဖိဒူန့ၣ် ပျံၤတၢ်တနီၤယဲနီၤ, ဖဲန့ၣ်ဆၢကတီၢ်န့ၣ်နီၤ ဖးနွံပျၢ်တဲအီၤ တမ့ၢ်ဘၣ်နီၤ တမ့ၢ်ဘၣ်, ယဲဒၣ်အံၤ ယကဲပှၤကညီလီၤ, ခါကန့ၣ်ဒီးတဲဝဲ ယဟဲက့ၤဟးလၢ ယမိၢ်ယပၢ်အိၣ်တဲဝဲ, သုတဘၣ်လိၣ်ပျံၤယၤ သုတဘၣ်လိၣ်ဖုးယၤဘၣ်နီၤ, တၢ်ပှၤကွၢ်လၢဝံဘုဒ်အံၤ အနး 30 ယီၤန့ၣ်မ့ၢ်တၢ်စးဘၣ်နီၤ, တထံၣ်ညါဒီးပှၤဝဲက့ၤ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 နီၤ ဒီတကိးခံဂၤန့ၣ်ဒုး က့ၤတုၤဝဲလၢအမိၢ်အပၢ်အိၣ်န့ၣ်နီၤ, က့ၤတုၤဝဲလၢအမိၢ်အပၢ်ဒီးကိးဝဲ ဝဲမိၢ် ဝဲပၢ် အိမိၢ် အိပၢ် ဝဲ တဲဝဲ ပှၤမုၣ်ပှၢ်ဧၢ, နတၢ်တဂၤဒုးပၢၢ်ထီၣ်ဒီးလံ, တၢ်ဒုးကဟဲက့ၤဃ့အီၣ်ဒီး ဘုဟုဧါဒီးနီၤ, လဲၤကွၢ်ကၠူၣ်ပၠးဒံးတဲဝဲ, ဝဲလဲၤကွၢ်ကစၢ်ဧၢ, တၢ်ဟဲက့ၤဝံပာ်သံဝဲဘုဒ်ဒီး ပ ပှၤတဲဝဲ မိၢ်ပၢ်ဧၢ, ခါဂ့ၤန့ၣ်ဒုး တဲဝဲ ဟးက့ၤဝံၤအီၣ်ဂုာ်နၤဘု, ဟးက့ၤဝံၤအီၣ်ဂုာ်နၤဟုဟဲ တဲဝဲ, ဒီးနဟးက့ၤမၢခံဂၤ တဲဝဲ. တဲဝဲ တၢ်တဂၤဟီန့ၣ် အကဲဒၣ်ယတကိးမး တဲဝဲ, ကဲဒၣ်ယသိၣ်ဝဲ တဲဝဲ တၢ်ဂၤအံၤ. တဲဝဲ ပာ်လီၤန့ၢ်ပၢ်ဖဲန့ၣ်, ပၢ်ကလဲၤဟံးထီၣ်က့ၤ တဲဝဲ, ခဲကီးနစၢးထီၣ်ဒီးလၢဒဲပူၤဒဲကလီၤပှီၤဘၣ်ဖုးဒီး တဲဝဲ ပာ်လီၤဆိဖဲန့ၣ်. တထံၣ်ညါန့ၣ် ဝဲပာ်လီၤန့ၢ်ဝဲဒၣ်ဖဲန့ၣ်ဃဲနီၤ. ပှၤနီၤ ကတဲတကိးဒၣ်ဒီးအပၢ်နီၤ ကထီၣ်လၢပၢ်ဒဲပူၤန့ၣ်ဒုး ပှၤထီၣ်ဝဲတသ့ဘၣ်နၤခံဂၤဒီး, ဘၣ်အိၣ်ဝဲလၢခိလၢ်န့ၣ်ဒီး တဲသကိးဝဲတၢ်ယၤန့ၣ်နီၤ. ဝဲတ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 ဲပှၤတမ့ၢ်ဘၣ်အံၤနီၤ ပၢ်ဧၢ တဲဝဲ, အအံၤဒုးတဲအါဒီးနၤဒုးမုာ်နၤ, မၤတဘၣ်ယကဘၣ်က့ၤဒီးလၢ ယတီၤယဒဲလၢဒ်သိးလၢတဲဝဲလၢ ယတၢ်လီၢ်တၢ်ကျဲလီၤ တဲဝဲ. ဒီးနကက့ၤလၢ် တဲဝဲ ဖိခွါ, ယဘၣ်က့ၤလီၤ, တၢ်ယဟဲလၢအကဲဒ်သိးယတကိးတဂၤ တဲဝဲ. မ့ၢ်သးမံအိၣ်တကိးနၤယဲ တဲဝဲ, ပၢ်ကမံအိၣ်ကိးနၤဒီးမံအိၣ်ကိးဒီးတသ့ယဲဘၣ် တဲဝဲ. ကန့ၣ်ဒီး တဲဝဲ. တထံၣ်ညါဒီးပှၤနီၤ ဝဲစံးဘျုးစံးဖှိၣ်ဝဲမိၢ်ပၢ်ဒ် တဲဝဲ မိၢ်ပၢ်ဧၢ, အအံၤဒုး ယကဘၣ်က့ၤကဒါက့ၤလီၤ တဲဝဲနီၤ. ဃိးထီၣ်ဒီးဝဲက့ၤဝဲန့ၣ်နီၤ. ဒ်သိးလၢအမိၢ်အပၢ်ဟဲန့ၣ်ပှၤနီၤ ဆိကမိၣ်တၢ်တဘၣ်ဘၣ် တၢ်အံၤဒီး ခိၣ်တီဒီးယဖိခွါဒီးနီၤ မ့ၢ်အိၣ်ဒီးယၤဖဲဒီးကမၤအီၣ်ဂုာ် ယခုးယသ့ၣ်ဒုးပှၤနီၤ ဘီလၢ ဒ်သိးလၢယကစၢ်ဘၣ်မးဒီး ခါဂ့ၤန့ၣ်ဒီး ကစၢ်ဖံးအီၣ်မၤအီၣ်တၢ်ဒီး နီၣ်ဘၣ်တပှၢ်ဒ်နီၤ ဟးက့ၤဝံၤန့ၢ်ပှၤဘုဟုဒုးနီၤ ပှၤဝဲဒီးနအီၣ်န့ၢ်ညီလၢဒီဒီနံၣ်ဂီၢ်ညါ အအံၤဒုးမၤတဘၣ်ဘၣ်နီၤ. ဝဲက့ၤဝဲန့ၣ်နီၤ ခံဂၤန့ၣ် အဝဲက့ၤက့ၤက့ၤတုၤတထံၣ်ညါဒုးပှၤနီၤ တၢ်အံၤဒုးတဲဝဲသိၣ်ဧၢနီၤ ပဖံးတၢ်ပမၤတၢ်ဒုးနီၤ ပတၢ်ဖံးတၢ်မၤဒုးနီၤ တအိၣ်အါလၢၤဘၣ် တဲဝဲ ခါဂ့ၤန့ၣ်ဒုးနီၤ တၢ်ဒုးပကဘၣ်စံးကူ ဘၣ်က့ၤကလဲၣ်နၤ တဲဝဲ. အ့ဟ့နီၤ ဒ်သိးလၢနတဲအသိၣ်တၢ်နါဟီန့ၣ်ဟီန့ၣ် အသိၣ်န့ၣ်နီၤ တၢ်ကး ဒီး တမ့ၢ်ဘၣ်အံၤ တဲဝဲအသိၣ် ဒီးန့ၣ်ဒၣ်တဂၤဒုးနီၤ နအိၣ်ဒုး နတလီကီနမါယၤ တဲဝဲ, နတမ့ၢ်သးဖိ နမ့ၢ်သးမါယၤ တဲဝဲ. အပှၤဝဲဒၣ်ဒီးပှၤအဲၣ်ပှၤအိၣ်ဘၣ်လီၤ တၢ်ပဒိၣ်တၢ်ဒုးနီၤ တလီၤဂာ် ပှၤကူပှၤကညီ တဒ်သိးပပုၢ်ဖိဝဲၢ်ဖိဒီး ပဒိၣ်တၢ်ဒုးဖးဒိၣ်ဖးတံၤတဂၤညါဒီး တဲဝဲ. ပှၤကညီလၢကအဲၣ်ပှၤဒုးတအိၣ်ဘၣ်အံၤ ဆိကမိၣ် အါ တဲဝဲ နမ့ၢ်သးအဲၣ်ဟီဒုး ယမ့ၢ်ဘၣ်မၤစၢၤနၤဒီး ကဲဒၣ်ယကမၤစၢၤနၤမး တဲဝဲ. အတလိၣ်ကိၢ်ဘၣ် တဲဝဲ တၢ်သ့ၣ်တဖၣ်န့ၣ်ဒုး ယမၤစၢၤနၤသ့ဒၣ်တၢ်လဲၣ် တဲဝဲ. ဒီးနကမၤစၢၤယၤကလဲၣ်နၤ တဲဝဲ. အါလၢ်တလိၣ်ဘၣ်, ဘၣ်ဃးလၢတၢ်သ့ၣ်တဖၣ်န့ၣ် ယမၤစၢၤနၤဘၣ်လံ, တဘၣ်လိၣ်ကိၢ်တဘၣ်လိၣ်ဂီၢ်ဘၣ် တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် လၢမုၢ်ဆ့ၣ်ထီၣ်တနံၤနီၤ, ဒ်သိးလၢနတဲအသိၣ်တၢ်နါန့ၣ်, အသိၣ်တၢ်ဖးဒိၣ်န့ၣ်နီၤ, အသိၣ်တၢ်ဖးဒိၣ်ဒီး ပှၤ ယကလဲၤဃုန့ၢ်ညီ ယတကိး ဘၣ်ဃးလၢဖါနွံပျၢ်တၢ်မါဒ်နီၤ, ယသိၣ်ဖါနွံပျၢ်တၢ် ခဲကီးဒီး ယမ့ၢ်ဃုန့ၢ်အဖိမါမ့ၢ်ဘၣ်ဒီး ယဲဒၣ်ဒီးမ့ၢ်ယကပူၤဖျဲးညီဒီးတၢ်ဖံးတၢ်မၤသ့ၣ်တဖၣ်ယၤ, ပှၤအတၢ်ဖံးတၢ်မၤသ့ၣ်တဖၣ်ဒီး ယမၤဒုးဘျဲးထီၣ်လံမး, တၢ်ဒီးယကဘၣ်စံးကူထီၣ်န့ၢ်အီၤလၢတၢ်တမံၤလီၤ ပှၤနီၤ. ဘၣ်တနံၤဒီး အဝဲလဲၤဟးဝဲဒၣ်န့ၣ်နီၤ, အဝဲလဲၤဟးဒီး အဝဲတိၢ်ဒီးဝဲလၢထံကျိတဘိနီၤ. ထံကျိတဘိန့ၣ်နီၤ ပှၤအိၣ်ဘူးဒီးကစီၤပၤအခူဝ့ၢ်ဖဲန့ၣ်တဖျၢၣ်ယဲနီၤ. ကစီၤပၤအခူဝ့ၢ်ဖဲန့ၣ်တဖျၢၣ်ဒီး ပှၤနီၤ အိၣ်ဒီးပျဲၢ်ဖိဒီးဘီၣ်ဖိဒီး အိၣ်ညီဒီဒူၣ်ဒီထၢယဲနီၤ. ဘၣ်လၢမုၢ်လီၤဘၣ်ဒီး အဖိမုၣ်န့ၣ်ဒီး တၢ်ဟဲလီၤအီလုၢ်ထံ, တၢ်ဟဲလီၤအီလုၢ်နိယါဒီးနီၤ, အဖိမုၣ်န့ၣ်ဟဲလီၤအီလုၢ်ထံ ဟဲလီၤအီလုၢ်နိတထံၣ်ညါဒီး ပှၤနီၤ, ဒ်သိးလၢနတဲဖါနွံပျၢ်သိၣ်န့ၣ်ကွၢ်ဝဲ, တၢ်အံၤဒီး ပှၤပိာ်မုၣ်တဂၤဒီး ယသိၣ်ဖါနွံပျၢ်ဒီးလဲၤလိာ်သးမုၢ်နီၤ, တထံၣ်ညါဒီး ပှၤနီၤ, ဝဲမၤန့ၢ်ဝဲဒၣ်ဒ်သိးလၢနတဲ ဒ်သိးလၢဝဲထုးထီၣ်ဝဲဒ်သိးလၢအတၢ်အူတၢ်ပီယဲနီၤ, ဝဲထုးထီၣ်ဝဲလၢတၢ်အူတၢ်ပီတထံၣ်ညါန့ၣ်ဒီး ဝဲလိၣ်ဒိၣ်ထီၣ်ဝဲသးဒ်သိးလၢနတဲဒီတကးန့ၣ်နီၤ, ဝဲမၤဒိၣ်ထီၣ်ဝဲသးဒ်သိးလၢဒီတကးန့ၣ် ကစီၤပၤဖိမုၣ်န့ၣ်ကွၢ်န့ၣ်နီၤ, ဒီး တၢ်သးပ့ၤနီၣ်ညီသးန့ၣ်, ဒီး တၢ်ပျံၤအီၤန့ၣ် တၢ်သးပ့ၤနီၣ်ညီသးန့ၣ်နီၤ, ပှၤနီၤတုၤလၢ တၢ်သးပ့ၤနီၣ်ညီသးတထံၣ်ညါဝဲန့ၣ် ပှၤက့ၤကၠီၤဝဲလၢနတဲကစီၤပၤအခူဝ့ၢ်န့ၣ်နီၤ, ပှၤက့ၤကၠီၤလၢကစီၤပၤအခူဝ့ၢ်ဒီး ကစီၤပၤတဲအံၤဒီး ယဖိမုၣ်တဂၤဘၣ်တၢ်မနုၤလဲၣ်, တမ့ၢ်ဘၣ်အံၤ မ့ၢ်ကိးအထံၣ်တၢ်တခါန့ၣ် နမ့ၢ်ကဲဒီတကး မ့ၢ်ကဲတၢ်ဖးဒိၣ်ဟီဒီး ပတသ့ၣ်ညါဘၣ် တဲဝဲကစၢ်စီၤပၤဧၢ, ဖဲလဲၣ်နၤထံၣ်ဒီးဝဲ, ဒီးလၢအလဲၤအီလုၢ်ထံန့ၣ် တဲဝဲ, ပှၤနီၤတဲအတၢ်အိၣ်အိၣ်ဒီး အတၢ်နီၣ်ထီၣ်က့ၤညီသးယဲနီၤ, အတၢ်နီၣ်ထီၣ်သးဒီးပှၤနီၤ ဒ်သိးလၢအမဲာ်သၣ်နီၤ ဟဲညီဒ်သိးလၢ ဒ်သိးဒီတကးစတဲန့ၣ် အမဲာ်ဆွဲထီၣ်ဝဲယါန့ၣ်နီၤ, ပှၤပာ်ကွၢ်လီၤဝဲဒၣ်ဒီးသူၣ်လၢသးလၢ တၢ်ဒုးကမၣ်လံဧါဒီး သးဖိမုၣ်တဂၤဒီး ပှၤဒိၣ်တၢ်ဂ့ၤသံဝါဂီၤဒီးအမဲာ်သၣ်တဘ့ၣ်ဒီး ကဲမးလၢဒီတကးယါဒီးတလိၤညါလၢၤဘၣ်, အအံၤဒုးသးကဘၣ်လူၤဃုနၢ်လၢ တဲဝဲတရူးလၢသရၣ်လီၤနီၤ. ဒ်သိးအမဲာ်သၣ်ကက့ၤကအိၣ်ကဒါက့ၤလၢအလီၢ်လီၢ်န့ၣ်ဒုး တဲဝဲ သးကဘၣ်ဃုနၢ်တရူးသရၣ်လီၤနီၤ. ဖဲန့ၣ်ဆၢကတီၢ်ဒီးပှၤဃုတရူးသရၣ်လံနီၤ. ကယဲၢ်မ့ၢ်တရူးသရၣ်အိၣ်ဖဲလဲၣ်အိၣ်ဖီလာ်န့ၣ်နီၤ အဝဲန့ၣ် ပှၤဟးဃုညီဝးဝးနီၤ. အဟဲဒုးမၤဝဲတဘၣ်ဘၣ်နီၤ. ကစီၤပၤန့ၣ် တဲဝဲဒ်သိးတရူးသရၣ်န့ၣ် ကဲနမၤန့ၢ်ယဖိမုၣ်ဒီးမ့ၢ်န့ၢ်ဒုး ဘၣ်ဃးလၢတၢ်ထူးတၢ်တီၤမ့ၢ်ဂ့ၤ ကျိဖိစ့ဖိန့ၣ် ကွၢ်လၢသုလီၢ်ကီၢ်န့ၣ် ယကဟ့ၣ်လီၤသုလီၤ တဲဝဲ. မ့တမ့ၢ်ဒီး ယမ့ၢ်ဘၣ်ဒုးအဲၣ်သုဒီး ယဖိမုၣ်နာ်က့ဒုးန့ၣ် ယဟ့ၣ်အဲၣ်ကဲလီၤနီၤ. ပှၤကညီဘၣ်ဃးတရူးသရၣ်ဒ်သိးပှၤသ့တၢ်အူတၢ်ပီဖဲန့ၣ် သ့ၣ်တဖၣ်ဒုးမၤဝဲတန့ၢ်ဘၣ်နီၤ. အကစၢ်ဒီးကစၢ်လီၤ ကဘၣ်လဲၤမၤဝဲနီၤ. ပှၤတၢ်အံၤဒုးကစီၤပၤဒုး မၤသ့မၤတဘၣ်လၢၤဘၣ်နီၤ. ဖဲန့ၣ်ဆၢကတီၢ်ဒီး အဝဲဟူထီၣ်ညီလၢနတဲ ဒ်သိးဖါနွံပျၢ်နၢ်ပူၤယဲနီၤ. ဟူထီၣ်လၢဖါနွံပျၢ်နၢ်ပူၤဒီး အဝဲတဲဝဲ အသိၣ်တၢ်ဖးဒိၣ်ဒ် ပှၤတဲဝဲသိၣ်တၢ်ဖးဒိၣ် ဒီးတကး ကစီၤပၤဖိမုၣ်ခါန့ၣ် တဲဝဲအမဲာ်သၣ်တဘ့ၣ်န့ၣ် ကဲဒ်သိးလၢဒီးတကးန့ၣ် တဲဝဲ ပှၤမၤလီၤမၢ်မ့ၢ်န့ၢ်မ့ၢ်ကဲထီၣ်ဒ်သိးလၢအကစၢ်ဒုးနီၤ ကဒုးအဲၣ်ဝဲဒၣ်လီၤ တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် အသိၣ်တၢ်ဖးဒိၣ်တဲအီၤ ဒီးနလီၢ်ကီၢ်ယၤ တဲဝဲ. နမ့ၢ်လီၢ်ကီၢ်ဒုး နသိၣ်ကမၤန့ၢ်နၤဒ် တဲဝဲ. နသိၣ်ကမၤန့ၢ်နၤန့ၣ် ကနးကဲထီၣ်က့ၤနမါလီၤ တဲဝဲ. ပှၤနီၤ ဖဲန့ၣ်ဆၢကတီၢ်ဒီး အၢဒီးတဲဝဲ လီၢ်ကီၢ်ဝဲယၤ တဲဝဲ နမ့ၢ်မၤန့ၢ်ပှၤဒီး ကဲအံၤဒုးတဲဝဲ ယကလဲၤဃုန့ၢ်သ့ၣ်ဃံဝါစၢၤဘၣ်ဃးလၢကသံၣ်ကသီန့ၣ် တဲဝဲ. ဒီးယကမၤဂ့ၤနၤဝဲဒုး နလဲၤမၤဝဲန့ၣ်လီၤသိၣ် တဲဝဲ. အၢဒီးတဲဝဲ မ့မ့ၢ်ကန့ၣ် သးကလဲၤမၤဒ်တဲဝဲ. ပှၤနီၤ မုၢ်ဆ့ၣ်ထီၣ်ဒ် အသိၣ်တၢ်ဖးဒိၣ်န့ၣ် လဲၤဃုန့ၢ်ဝဲန့ၣ်နီၤ. လဲၤဃုန့ၢ်ဝဲအီၤဘၣ်ဃးလၢနီၤ သ့ၣ်ဃံဝါစၢၤမ့ၢ်ဂ့ၤနီၤ ကသံၣ်ကသီလၢပှၢ်ပူၤန့ၣ်နီၤ. ပှၤနီၤ တၢ်အသိၣ်တၢ်ဖးဒိၣ်ဒုးသ့ၣ်ညါပာ်ဝဲဒၣ်နီၤ တၢ်ဒုး အဆိဒီးအဆိလီၤနီၤ ကဘၣ်က့ၤကဲထီၣ်ဝဲဒၣ်က့ၤနီၤ. တထံၣ်ညါန့ၣ်နီၤ ဝဲဟးဃုဝဲသ့ၣ်ဃံဝါစၢၤဒီးဟးက့ၤဝံဒၣ်ပှဲၤထၢၣ်အံၤနီၤ. ဟးက့ၤဝံပှဲၤထၢၣ်တုၤတထံၣ်ညါန့ၣ် တဲဝဲအသိၣ်တၢ်ဖးဒိၣ်န့ၣ်နီၤ ဟ့နီၤ တဲဝဲဒၣ် အသိၣ်ဖးနွံပျၢ်န့ၣ် ကဲ အဒုးသိၣ်နွံပျၢ်ဧၢ, အဒုးတဲဝဲမၤတဘၣ်ဘၣ်. ဒီးခါကန့ၣ်ဒုးတဲဝဲ ယကမၤစၢၤကွၢ်နၤဝံၤမးဒီး နမ့ၢ်ဘၣ်လဲၤမၤအီၤဒီးလဲၤမၤအီၤ. ဒီးနမ့ၢ်လဲၤလၢနဖးဒိၣ်နဖးလံၤယါဒုးဒီး ခဲကီးဒီးပှၤကပျံၤနၤ ပှၤကဖုးနၤတဲဝဲ, ဒီးယကမၤလီၤဆံးနၤဆိတစဲးဖိဝံၤမးဒီး လဲၤကဒါက့ၤအီၤနီၤ. တထံၣ်ညါန့ၣ် ဝဲထုးဒီးဝဲလၢပျၢၤနီၤ, ဝဲကျ့လီၤဝဲဒၣ်ဒီးကသံၣ်န့ၣ် ဒီးကသံၣ်တၢ်အူတၢ်ပီနီၤ ဝဲကျ့ဖူကျ့ဖူကျ့ဖူန့ၢ်ဝဲဒဲး ဖးနွံပျၢ်န့ၣ်နီၤ. ဖးနွံပျၢ်ဒီးလီၤဆံးလီၤဆံးဝဲ ကဲက့ၤဝဲဒ်သိးပှၤကညီ မုၢ်ဆ့ၣ်မုၢ်ဂီၤအံၤနီၤ. တထံၣ်ညါန့ၣ် ပှၤနီၤ ဖးနွံပျၢ်တကွၢ်လိာ်သး ဒိၣ်ပိာ်ခွါဒုးကနၤအံၤဒီးတစိၤအံၤမးနီၤ ဆိကမိၣ်ထီၣ်ဝဲဒၣ်လၢအသးပူၤဒုးနီၤ. ပှၤတထံၣ်ညါန့ၣ် ဝဲကွၢ်လိာ်သးဒီးဝံၤလံနီၤ. ကဲ အအံၤဒုးတဲဝဲ ခဲမုၢ်ဆ့ၣ်န့ၣ် တဲဝဲသိၣ် နမ့ၢ်လဲၤဒုး လဲၤဝံတထၢၣ်တဖျၢၣ်အံၤ တဲဝဲ. ပှၤနီၤ လၢမုၢ်ဆ့ၣ်ဒီးဝဲန့ၣ်နီၤ ပှၤဖးနွံပျၢ်န့ၣ် ကတဲာ်ကတီၤထီၣ်ပာ်သးဒီးဝံၤလံနီၤ. တဲဝဲအသိၣ်န့ၣ် သိၣ်တၢ်ဖးဒိၣ်နီၤ မ့မ့ၢ်နဲဒၣ်ဒီးအိၣ်ခိးယၤဖဲအံၤ ယဲဒၣ်ဒုး ယကလဲၤလီၤတဲဝဲ. လဲၤတခီတဲဝဲနီၤ. တထံၣ်ညါန့ၣ် အဝဲဝံထီၣ်ဝဲဒၣ်ထၢၣ်ဖျၢၣ်ဒီး ပှၤမၤထီၣ်ဝဲအသးဒ်သိးဖိၣ်ဃဲဖိတဂၤန့ၣ်နီၤ. ဝဲလဲၤဝဲန့ၣ်နီၤ, ဝဲလဲၤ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  ပှၤနီၤ လဲၤတုၤဝဲဒၣ်လၢသဝီပူၤ ကးဝဲဒၣ် တမ့ၢ်ဘၣ်အံၤနီၤ. အအံၤဒုးတဲဝဲမုၢ်ဂၤဖါတံၢ်ဧၢ, သးနၢ်ဟူန့ၣ်လၢကစီၤပၤဖိမုၣ်တဂၤန့ၣ် အမဲာ်သၣ်ကဲထီၣ်လၢဒီးတကးန့ၣ် မ့ၢ်အတၢ်ထီၣ်ဒီးအမဲာ်စွဲၤန့ၣ် မ့ၢ်အမ့ၢ်ယၤတဲဝဲ. အတၢ်မ့ၢ်မးတဲဝဲဖိဒိၣ်, ဒီးဘၣ်လီၤတဲဝဲနဟဲကး, ဒီးသးနၢ်ဟူကါန့ၣ်မးတဲဝဲ ဒီးပှၤကူစါယါဘျါတန့ၢ်ယၤ ပှၤမၤတန့ၢ်တယၤတဲဝဲ. ပှၤတရူးသရၣ်အိၣ်ဖဲလဲၣ်အိၣ်ဖဲလဲၣ်ဒီးသ့ၣ်ညါမးဖိဒိၣ်ဧၢတဲဝဲ. ခါကန့ၣ်ဒုးနီၤ ပှၤမၤဒုးတန့ၢ်တဘၣ်ဒီးတဲဝဲ. အ့ဟ့နီၤ ပှၤဒ်သိးလၢနတဲ ဖးနွံပျၢ်ဒီး ဒီးပမ့ၢ်လဲၤမၤန့ၢ်အီၤန့ၣ် တအဲၣ်ဝဲဒၣ်ယၤနီၤတဲဝဲ. ဒီးအကအဲၣ်ဝဲဒၣ်ဒီး ဒီးမ့တမံၤမ့တမံၤဒီး ဖါတံၢ်ကလဲၤကးန့ၢ်ဆိနၤဒ်တဲဝဲ. တထံၣ်ညါန့ၣ်ဒီး ဒ်သိးလၢဖါတံၢ်န့ၣ်လဲၤကးဝဲန့ၣ်နီၤ. ဖါတံၢ်န့ၣ်လဲၤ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 ဝဲတုၤလၢနတဲကစၢ်စီၤပၤအအိၣ်န့ၣ်နီၤ. ပှၤတဲဝဲတမ့ၢ်ဘၣ်အံၤ အအံၤဒုးတဲဝဲကစၢ်စီၤပၤဧၢ, ဒီးခါကန့ၣ်ဒုးတဲဝဲ ဖိဒိၣ်န့ၣ်အိၣ်လၢယဒၢးန့ၣ်အိၣ်တဂၤတဲဝဲ, ကဟဲမၤန့ၢ်ဒ်သိးလၢကဟဲမၤဘျါက့ၤ နဖိမုၣ်အမဲာ်သၣ်န့ၣ်ဒီး မ့ၢ်နကတူၢ်လိာ်ယၤတဲဝဲ. အပှၤအံၤတဲဝဲ, ဒီးပတူၢ်လိာ်ဝဲယၤ, လၢအီၤဒီးပဖိမုၣ်မဲာ်သၣ်ကဲထီၣ်ယၤဒီးပှၤပကွၢ်ဂ့ၤဝဲလဲၣ်နၤတဲဝဲ. မၢတၢ်ဟဲတခီတဲဝဲ မၢတၢ်ဟဲတခီ. ပှၤနီၤ တထံၣ်ညါဒီး ဝဲဟးက့ၤဝဲန့ၣ်နီၤ ဝဲဟးက့ၤဟးက့ၤတုၤဝဲလၢတဲဖိဒိၣ်နွံပျၢ်ဝဲန့ၣ်နီၤ, ပှၤတဲဝဲတမ့ၢ်ဘၣ်ဖိဒိၣ်ဧၢ ဒ်သိးလၢကစၢ်စီၤပၤဒုးအၢၣ်လီၤတူၢ်လိာ်နၤမး တဲဝဲ, တၢ်နမ့ၢ်မၤန့ၢ်အီၤဒုး ဝဲသူၣ်ခုဝဲသးခုဝဲဒုး တဲဝဲ, ဒီးအမၢမလဲၤမၢခါန့ၢ်လီၤမး တဲဝဲ, ပှၤတဲဝဲမၢလဲၤခါန့ၢ်လၢ် တဲဝဲ, အံၤဒီး ဆိကမိၣ်လၢကလဲၤက့ၤလၢဂီၤဒီး တဲဝဲ, အံၤဒီးမုၢ်ဘၣ်လါဘၣ်လံဒီး, အၢဒီးတဲဝဲ, မ့ၢ်လဲၤက့ၤလၢဂီၤဒီးလၢဂီၤယၤနီၤ ပှၤဖဲန့ၣ်ဆၢကတီၢ်ဒီး ဝဲမံတ့ၢ်ဝဲဒၣ်ဒီး တဲတဖါတံၢ်ဖဲန့ၣ်တနၤန့ၣ်နီၤ ဝဲမံတ့ၢ်ဝဲဒၣ်ဖဲန့ၣ်တနၤဝဲန့ၣ်လၢ တဲမုၢ်ဆ့ၣ်ထီၣ်ဒီးတဂီၤန့ၣ် အီၣ်မ့ၤအီထံဒီးဝံၤလံ, ကဲဖါတံၢ် အံၤဒုး နကလဲၤပျးအံၤခံယၤ တဲဝဲ, ဒီးမ့ၢ်သးလဲၤပျးဒုး တဲဝဲ မ့ၢ်သးလဲၤပျးနၤ တဲဝဲ, အါ တဲဝဲ ကဲပလဲၤခံယၤနီၤ တထံၣ်ညါန့ၣ် ပျးထီၣ်လီၤသးခံ ဒီဖိဒိၣ်ဖါတံၢ်ယၤဒီးလဲၤဝဲန့ၣ်နီၤ, ဝဲလဲၤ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  ပှၤလဲၤတုၤညီလၢ ဒ်သိးကစီၤပၤအိၣ်လံနီၤ, ပှၤလဲၤတုၤညီလၢကစီၤပၤအိၣ်တထံၣ်ညါဒုး ဖဲလဲၣ်နၤ တဲဝဲ, ယၤလဲၣ် တဲဝဲ ဖါတံၢ် ယကဟဲမၤန့ၢ်နဖိမုၣ်န့ၣ်, မ့ၢ်န့ၢ်ဧါတန့ၢ်ဧါဒီး ပှၤသးတယာ်ဒီးတဘၣ်ဘၣ်နၤ တဲဝဲ, အၢဒီးတဲဝဲ တၢ်တခါန့ၣ်ဒုး နကွၢ်လၢနၤလီၤ တဲဝဲ, နမၤမ့ၢ်န့ၢ်အီၤန့ၣ်နီၤ တၢ်လၢနမိၣ်န့ၢ်သးလီသ့ၣ်တဖၣ်န့ၣ်ဒုး ဘၣ်ဃးလၢ ဒ်သိးတံၢ်စီၤပၤဒုးကဟ့ၣ်လီၤနၤခဲလၢာ်လီၤ တဲဝဲ, နတဘၣ်လိၣ်ကိၢ် နတဘၣ်လိၣ်ဂီၤဘၣ် တဲဝဲ, အၢဒီးတဲဝဲ မ့တမံၤမ့တမံၤဒီး ပကမၤပျးယၤ, အအံၤဒုးမ့ၢ်မၤဒုး ပှၤတဲဝဲ ကဘၣ်မၤဒ်သိးလၢဒ်သိး လၢဒၢးပူၤလီၤ တဲဝဲ, ပဘၣ်အိၣ်ခံဂၤလီၤ, မ့ၢ်မၤဒ်သိးလၢတၢ်ချၢယၤဒုး ခဲကိးတသူတပူၤဘၣ်မး တဲဝဲ, ကွၢ်လၢနၤလီၤ ဖိဒိၣ် တဲဝဲ, သးဖိမုၣ်အမဲာ်သၣ်မ့ၢ်က့ၤဂ့ၤဒ်သိးလီၢ်လီၢ်န့ၣ်ဒုး ကဲလီၤ တဲဝဲ, တဘၣ်တၢ်နီတမံၤဘၣ်. ပှၤနီၤ ဖဲန့ၣ်ဆၢကတီၢ်ဒီးခံဂၤန့ၣ်နီၤ ပှၤပျိနုာ်ဝဲလၢဒၢးပူၤန့ၣ်နီၤ, ပှၤပျိနုာ်ဝဲလၢဒၢးပူၤတထံၣ်ညါန့ၣ်နီၤ ဒ်သိးလၢဖါနွံပျၢ်န့ၣ်ဒုး ထုးထီၣ်ဝဲ အကသံၣ်အကသီန့ၣ်နီၤ, ထုးထီၣ်ဝဲအကသံၣ်အကသီသ့ၣ်တဖၣ်န့ၣ်ဒုး ထုးထီၣ်ဝဲဒၣ်လၢအလၢၢ်ဘံၣ်ပာ်ဖးလဲၢ်ဖျၢၣ်ဒီးကျ့လီၤဝဲဒၣ်န့ၣ်နီၤ, ကျ့လီၤ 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 ပှၢ်တုၤလၢ ကၠီဒုအီၤဖူလီၤန့ၢ်ဝဲနီၤ, ဖူလီၤဝဲဒၣ်ဖဲလၢအမဲာ်သၣ်န့ၣ်နီၤ, ကျ့ဖူလီၤ ကျ့ဖူလီၤဝဲဒၣ်ဖဲန့ၣ်, ကတ့တၢ်ညီလၢတဲဒီနၣ်ရံၣ်ယဲၢ်နီၤ, ကတ့တၢ်လၢဒီနၣ်ရံၣ်တထံၣ်ညါန့ၣ်ဒုး အမဲာ်သၣ်န့ၣ်နီၤ တၢ်လီၤမၢ်ထီၣ်ညီတစဲးဖိတစဲးဖိယဲၢ်နီၤ, တထံၣ်ညါန့ၣ် အဝဲစဲးကျ့ဖူလီၤဒီးလီၤနီၤ, ကျ့ဖူကျ့ဖူဒီးအိၣ်တကၠိဖိဒီးအတၢ်လီၤမၢ်လၢနီၤ, အမဲာ်သၣ်န့ၣ်က့ၤအိၣ်က့ၤဝဲဒၣ်ဒ်သိးလၢအလီၢ်လီၢ်န့ၣ်နီၤ, ပှၢ်နီၤ တထံၣ်ညါန့ၣ် ဒ်သိးလၢနတဲ ဖါနွံပျၢ်န့ၣ်ဒီး ဝဲဟးက့ၤထီၣ်လံနီၤ, ဝဲဟးက့ၤထီၣ်န့ၣ်ဒီး ပှၢ် ဒ်သိးကစီၤပၤစံးအီၤဒီး ဖဲလဲၣ်နၤဖိဒိၣ်, နတၢ်ဒုးဝံၤလံဧါနီၤ, တဲဝဲဒၣ်ဝံၤလံဖါတံၢ်ဧၢ, တထံၣ်ညါန့ၣ်ဝဲန့ၣ် ပှၢ်ဖိမုၣ်ဟးက့ၤထီၣ်န့ၣ်နီၤ, ဖိမုၣ်န့ၣ်မဲာ်သၣ်ဒီး ပှၢ်အိၣ်က့ၤဝဲဒ်သိးလီၢ်လီၢ်န့ၣ် အပၢ်န့ၣ်နီၤ သူၣ်ခုသးခုနီၤ, ပှၢ်တဲဝဲဖိမုၣ်ဧၢ, အအံၤဒုး မ့တမ့ၢ်လၢနခွါဖိတဂၤဘၣ်ဒီး နမဲာ်သၣ်တဘ့ၣ်ဒုး ပၢ်ဒုးကွၢ်တဘူၣ်ဘၣ်နီၤ, ခံဂၤန့ၣ်ဒီး ဖီဟုဖီလၢာ်က့ၤဝဲလိာ်သးန့ၣ်နီၤ, ပှၢ်နီၤ မ့မ့ၢ်လၢနတဲ ဖါနွံပျၢ်န့ၣ်နီၤ, တဲဝဲ အအံၤဒုး တဲဝဲဖါတံၢ်စီၤပၤဧၢ, ယဲဒၣ်ဒုး ပှၢ်ယကဘၣ်က့ၤထီၣ်လီၤ တဲဝဲ, အ့ဒီးဖိဒိၣ်တဲဝဲ နက့ၤသ့ဒံးဝဲလဲၣ်, ဒီးနမၤန့ၢ်ပဖိမုၣ်န့ၣ်ဒီး နတဟံးတၢ်နီတမံၤအီၤ ဘၣ်ဃးလၢခူလၢဝ့ၢ် တဲဝဲ လၢပျဲၢ်ဖိလၢဘီၣ်ဖိန့ၣ် တဲဝဲ, တဲဝဲသးတမၤဘၣ် တဲဝဲ. တထံၣ်ညါန့ၣ်ဒီး ပှၢ်နီၤ ဝဲတဲဝဲဒၣ်ကစၢ်စီၤပၤဝံၤ, ဝံၤတဘျီညါန့ၣ်ဒီး ဝဲဟးထီၣ်ဒီး ဝဲဝံထီၣ်က့ၤဝဲဒၣ်ဒီးအထၢၣ်တဖျၢၣ်န့ၣ်ဒီး အဝဲဟးက့ၤဝဲန့ၣ်နီၤ ဒီးဖါတံၢ်ခံဂၤန့ၣ်နီၤ, ဟးက့ၤ ဟးက့ၤ ဟးက့ၤတုၤဝဲလၢဖါတံၢ်အဒၢးန့ၣ်နီၤ, ပှၢ် တဲဝဲဖါတံၢ်န့ၣ်နီၤ, ဖါတံၢ်ဧၢ, အဒုးတဲဝဲ ယကဘၣ်က့ၤဒီးလၢတဲဝဲလၢယတၢ်လီၢ်တၢ်ကျဲလီၤ တဲဝဲ, အၢဒီးယၤဒီးတဲဝဲဖိဒိၣ်နီၤ, တထံၣ်ညါန့ၣ် ဝဲဟးထီၣ်ဒီးအဝဲက့ၤဝဲန့ၣ်နီၤ, အဝဲက့ၤတက့ၤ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 တုၤဝဲလၢအတကိး အသိၣ်တၢ်ဖးဒိၣ်န့ၣ်နီၤ, က့ၤတုၤဝဲလၢအသိၣ်တၢ်ဖးဒိၣ်တထံၣ်ညါန့ၣ်ဒီး အသိၣ်တၢ်ဖးဒိၣ်န့ၣ်စံးဒီး ဖဲလဲၣ်နၤတဲဝဲ, နလဲၤမၤန့ၢ်ကစီၤပၤဖိမုၣ်တၢ်န့ၣ်န့ၣ်ဧါတဲဝဲ, အပှၤန့ၢ်ကၢနၢ်အသိၣ်တဲဝဲ. ပှၢ်နီၤ ဖဲန့ၣ်ဆၢကတီၢ်ဒီး ဝဲစံးဘျုးစံးဖှိၣ်ဝဲန့ၣ်ဒီးအသိၣ်တၢ်ဖးဒိၣ်ယဲ, တဲဝဲသိၣ်နၤဒီးဒုး ဘၣ်ဃးလၢနတၢ်သ့တၢ်ဘၣ်ဒီးအိၣ်ညီဒီဒူၣ်ဒီထၢညါမုၢ်နီၤတဲဝဲ, အပှၢ်တဲဝဲသိၣ် တမ့ၢ်ယဘၣ်ကၢန့ၣ်ဒုးတဲဝဲ, တထံၣ်ညါန့ၣ်အိၣ်က့ၤဝဲနတဲဒီသိၣ်ခံဂၤန့ၣ်နီၤ, ကဲ ကဲ ကဲနီၤ, မ့မ့ၢ်လၢဖါနွံပျၢ်ဒီးနတဲ အသိၣ်တၢ်ဖးဒိၣ်နီၤ အကူာ်တၢတကူာ်နီၤ ပကပာ်ကတီၢ်ဆိပာ်စၢၤဖဲလီၤနီၤ, သးခုစံးဘျုးဘၣ်က့ၤမုၢ်ဂၤဖါတံၢ်ဖံဖုဖုဖု, ပ ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢဟဲကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ, မ့မ့ၢ်တၢ်တကိးဒုနီၤ ပကပာ်ပတုာ်ဆိဖဲလီၤ. သးခုစံးဘျုးဘၣ်သုလၢ သုအဲၣ်ဘၣ်ယၤ, သုဟဲကနၣ်စၢၤယတၢ်လၢပျၢၤနီၤ, မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဒံနီၢ်ဂၤဒဲးန့ၣ်မ့ၢ်ဝဲဒၣ် ယတၢ်ဆၢဂ့ၤဆၢဝါဘၣ်သုလၢသူၣ်လၢသးဒီဖျၢၣ်ညါလီၤနီၤ. တၢ်ဘျုး.